နံၤလၢအဂ့ၤကိးဂၤဒဲး, တနွံညါအံၤ တၢ်မၤလိလွံၢ်, ပကမၤလိသကိးအိၣ်ဘှံးနံၤတၢ်မၤလိတတီၤဖိဒီး, တၢ်မၤလိလွံၢ်အီၤဒ်န့ၣ် လၢ January 16 သီ တုၤလၢ 22 သီမ့ၢ်နီၤ. တၢ်မၤလိအခိၣ်တီန့ၣ်မ့ၢ်ဝဲဒၣ် ကျဲလၢအကီအခဲတဘိ, ပကမၤလိဖဲဖဲ ဝံယၡါယၤအခိၣ် 7 ဒီး 8, တချုးလဲၤဒံးဆူညါ ပကဃ့ဘါထုကဖၣ်. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးဘၣ်နၤဒိၣ်မးလၢနဟ့ၣ်ပှၤတၢ်ခွဲးတၢ်ယာ်ဒ်သိးပကသ့ မၤလိသကိးနကလုၢ်ကထါတတီၤဖိအဃိန့ၣ်လီၤ. ပျၢ်ဘၣ်ပတၢ်ကမၣ်န့ၣ်တက့ၢ်. ဟ့ၣ်လီၤအးလီၤပသူၣ်ပသးလၢနစုပူၤလီၤ. ပျဲလီၤဘၣ်နသးမုၢ်စီဆှံခဲလၢာ်အိၣ်လၢပသူၣ်ကံၢ်သးလဲပူၤ, ဒီးဒုးနၢ်ပၢၢ်ဘၣ်လၢနကလုၢ်ကထါလၢပကမၤလိတတီၤညါအံၤစ့ၢ်ကီးန့ၣ်တက့ၢ်. ဒီးတကးဒံးဘၣ်ဒ်သိးပကသ့ဆိမိၣ်ဆိဂ့ၤလၢပတၢ်အိၣ်မူပူၤကသ့အဂီၢ် မၤစၢၤဘၣ်ပှၤန့ၣ်တက့ၢ်. ဒီးလၢပှၤလၢနၢ်ဟူဘၣ်နကလုၢ်ကထါသ့ၣ်တဖၣ်စ့ၢ်ကီး ကကဲဝဲတၢ်ဂံၢ်တၢ်ဘါလၢအဝဲသ့ၣ်အဂီၢ်, စၢၤဆိၣ်ဂ့ၤဘၣ်ပှၤလၢဒိကနၣ်တၢ်ဖိသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဆၢကတီၢ်နၣ်ရံၣ်ဝဲအံၤ ပာ်လီၤလၢနစုပူၤလီၤ. အိၣ်ဒီးပှၤတုၤလၢအကတၢၢ်တစုစ့ၢ်ကီးန့ၣ်တက့ၢ်. ဃ့တၢ်သးကညီၤလၢနၤလီၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တနွံညါအံၤဒ်ပအိၣ်ဒီး ပှၤတမှံၤတဂၤ လၢအမ့ၢ်ဝဲဒၣ်ဒ့တူၣ် အိၣ်လၢ Brisbane, အဝဲအကနီၤလီၤအိၣ်ဘှံးနံၤတၢ်မၤလိ တနွံညါအံၤတစဲးဖိက့ၢ်. ဒီးလၢယၤအီၤဒ်ယမံၤ Edric, ဒီးဖဲဖဲအီၤဒ်သရၣ်ကၠါ, ပူၤကွံာ်အခိၣ်တိတဘျီခံဘျီဒ် ပတဲတၢ်ခံဂၤလီၤမ့ၢ်နီၤ. တနွံညါအံၤအီၤဒ် ပဆၢကွၢ်ဒီးပှၤတမှံၤလၢအယံၤတဂၤခီဖျိ Zoom, ဒ်သိးဒီးညီနုၢ်သုထံၣ်ဘၣ် Zoom live, အမၤသးအပိၢ်စဲကကန့ၣ်လီၤ. တၢ်မ့ၢ်အီၤဒ်တဘျီညါအံၤအီၤဒ် ပ record ဆၢကွၢ်မ့ၢ်နီၤ. ယနာ်လၢကလဲၤသးလၢအဂ့ၢ်အဝီလီၤ. အိၣ်ဘှံးနံၤတၢ်မၤလိတခွါထၢအံၤမ့ၢ်နီၤ, တၢ်တခွါထၢန့ၣ်အိၣ်ဒီး 13 နွံ, တၢ်မၤလိတနွံ, တၢ်တခွါထၢအံၤန့ၣ် အကဲဝဲဒၣ်ဝံယၡါယၤအလံာ်တဘ့ၣ်အံၤ, ဒီးတၢ်တနွံညါအံၤလီၤတဲာ်ဝဲဒၣ်နီၣ်ဂံၢ် 4 လံ. ဒီးလံာ်စီဆှံအဆၢလၢဘၣ်တၢ်ဃုထၢအီၤ ယကဖးကဒီးတဝီမ့ၢ်နီၤ. ဝံယၡါယၤအခိၣ် 8 အဆၢဖိ 17, သုလံာ်စီဆှံမ့ၢ်အိၣ်အီၤဒီး ဝံသးစူၤအိးထီၣ်သကိးဒီးယၤ. ဒီးအိၣ်ဘှံးနံၤတၢ်မၤလိလၢ တၢ်မၤလိလၢပမၤလိတတီၤညါအံၤဟီဒ်န့ၣ် တမ့ၢ်လၢပကဟံးန့ၢ်ဝဲဒၣ်လၢ ပှၤကလဲၤထီၣ်ဘါတၢ်အလီၢ်ဘၣ်မ့ၢ်နီၤ. အခီပညီန့ၣ် ပမၤလိအိၣ်ဘှံးနံၤတၢ်မၤလိဘျီဒ်န့ၣ် ပနီၤလီၤသကိးတၢ်လီၤ. တမ့ၢ်လၢဟံးန့ၢ်လၢ အိၣ်ဘှံးနံၤအလီၢ်ဘၣ်. ဝံယၡါယၤအခိၣ် 8 ဆၢဖိ 17, ဒီးယကအိၣ်ခိးယွၤလၢအပာ်သဒၢအမဲာ်ဒီးစီၤယၤကိာ်အပှၤဟံၣ်ဖိ, ဒီးယကကွၢ်လၢ်အကျဲလီၤ. အပူၤကွံာ် တနွံတၢ်မၤလိဒီး အဘၣ်ဃးလၢစီၤပၤစီၤအၤဃးလီၤ. တနွံညါအံၤနာ်က့ ဘၣ်ဃးစီၤပၤစီၤအၤဃးစ့ၢ်လီၤ. ဒီးတၢ်မၤလိတနွံညါအံၤအီၤဒ်န့ၣ် အတဲတၢ်ဂ့ၢ်ဘၣ်ဃးလၢ ဒ်သိးဒီးတၢ်မၤလိအခိၣ်တီတဲဝဲဒၣ်အသိးန့ၣ် ကျဲလၢအကီအခဲတဘိ. ဘၣ်မနုၤအဃိကျဲလၢအကီအခဲတဘိလဲၣ်န့ၣ်, ယွၤန့ၣ်အတဲတၢ်ဒီးပှၤ, ဃ့ကညးပှၤ ဒ်သိးပကက့ၤဃၣ်ကဒါက့ၤသးလၢအအိၣ်လီၤ. ဖဲအတဲပှၤလၢအကလုာ်ကပုာ်လုာ်အခါ ပမ့ၢ်တဒိကနၣ်အီၤဘၣ်န့ၣ်ဒီး အဝဲဘၣ်မၤဆူၣ်ထီၣ်အကလုၢ်မ့ၢ်နီၤ. လၢတၢ်န့ၣ်အဃိန့ၣ် အိၣ်ဘှံးနံၤတၢ်မၤလိတနွံညါအံၤန့ၣ် အဝဲဃုထၢဝဲဒၣ်တၢ်ကတိၤတခါန့ၣ် ကျဲလၢအကီတဘိ. ဒီးတချုးလဲၤဒံးဆူညါဘၣ်ဟီဒ်န့ၣ် ယအဲၣ်ဒိးတဲပၠးတၢ်ဂ့ၢ်အကဲထီၣ်သးဖဲဖဲလၢဝ့ၢ် New York မ့ၢ်နီၤ, အိၣ်ဖဲအိၣ်ဘှံးနံၤတၢ်မၤလိအံၤအပူၤန့ၣ်လီၤ. ဘၣ်တဘျီလၢ New York အပူၤန့ၣ် မ့ၣ်အူအီၣ်ဝဲဒၣ်ဟံၣ်တဖျၢၣ်, ဒီးဖဲဖဲန့ၣ်န့ၣ် လၢတလွံၢ်ကထၢတကထၢအဖီခိၣ်န့ၣ် အိၣ်ဝဲဒၣ်ဒီးပိာ်မုၣ်ဖိတဂၤ, ဒီးပိာ်မုၣ်ဖိတဂၤန့ၣ် အမဲာ်တၢ်ချံတထံၣ်တၢ်ဘၣ်. ဒီးပှၤဟဲမၤလီၤပ့ၤမ့ၣ်အူသရၢန့ၣ်မ့ၢ်နီၤ, ဟဲဝဲဒၣ် ဟဲဘျီဒ်န့ၣ် အဝဲသ့ၣ်ဃီနာ်က့တထီၣ်က့ၤဘၣ်အဃိန့ၣ် လဲၤထီၣ်လၢအဖီခိၣ်တတုၤတဝၢ်က့ၤဘၣ်. အဃိန့ၣ် အဝဲသ့ၣ်ဃုဝဲဒၣ်အကျဲမ့ၢ်နီၤ ဒ်သိးဒီး ပှၤဖုလီၤကသ့အဂီၢ်န့ၣ်, အဃိန့ၣ် အဝဲသ့ၣ်ကတဲာ်ကတီၤဝဲဒၣ်စၢ်ဖးဒိၣ်ကံ, ဒ်သိးဒီးပှၤမ့ၢ်ဖုလီၤဒ်န့ၣ် ဒ်သိးဒီးတဘၣ်ဒိဘၣ်ထံးဘၣ်အဂီၢ်မ့ၢ်နီၤ. ဒီးတုၤမ့ၢ်လၢအဝဲသ့ၣ်ရဲၣ်ကျဲၤတၢ်ဝံၤဘျီဒ်န့ၣ် တဲဒၣ်ဒီးဖိသၣ်မုၣ်တဂၤန့ၣ်, OK ဖုလီၤ ဖုလီၤ, နမ့ၢ်ဖုလီၤန့ၣ် အဝဲန့ၣ် နကလီၤတဲာ်လၢပအဲၣ်ပူၤမ့ၢ်နီၤ, ဝံၤဘျီန့ၣ် နတဘၣ်ဒိဘၣ်ထံးဘၣ်, နသးသမူကပူၤဖျဲးက့ၤလီၤ. ဒီးဖိသၣ်ပိာ်မုၣ်ဖိတဂၤန့ၣ် အနၢ်ဟူဝဲ ဘၣ်ဆၣ်သနာ်က့ အကဘၣ်ဖုလီၤဖဲလဲၣ်, မ့ၢ်ဖုလီၤန့ၣ် မ့ၢ်ဖဲအဖုလီၤတၢ်လီၢ်တခါန့ၣ် မ့ၢ်ပအဲၣ်အိၣ်က့ၤဧါ, မ့ၢ်အကဘၣ်ဒိဘၣ်ထံး အတသ့ၣ်ညါဝဲဘၣ်န့ၣ်ဧါနီၤ, ခီဖျိလၢအတထံၣ်ဘၣ်ဘၣ်အဃိန့ၣ်, ဒီးလၢအကလုၢ်နၢ်ဟူဝဲသ့ၣ်တဖၣ်န့ၣ် တမ့ၢ်လၢ ပှၤသရၢန့ၣ် အတသ့ၣ်ညါဝဲနီတဂၤက့ၤဘၣ်အဃိန့ၣ် အဖုလီၤဝဲတဘူးက့ၤဘၣ်. ဒီးအိၣ်တတီၤဖိဘျီန့ၣ် ဖဲဖဲန့ၣ် ပှၤမၤပ့ၤမ့ၣ်အူသရၢန့ၣ်မ့ၢ်နီၤ, အခီပညီန့ၣ် ပှၤဟဲမၤစၢၤတၢ်ဖိသရၢန့ၣ် အဝဲသ့ၣ်မၤဝဲ မၤတဘၣ်နီတမံၤဘၣ်. ဒီးဖဲဖဲန့ၣ်န့ၣ် အပၢ်ဟဲတုၤ, အပၢ်ဟဲတုၤဘျီဒ်န့ၣ် အပၢ်တဲကၠိတၢ်လၢ အဝဲန့ၣ် loudspeaker အပူၤမ့ၢ်နီၤ, အဝဲဒ်သိးဒီးပှၤတဲဒၣ်ဒ်သိးဒီးကလုၢ်ဖးဒိၣ်တခါန့ၣ်မ့ၢ်နီၤ, အတဲဝဲဒၣ်ဘျီဒ်န့ၣ် အတဲတၢ်ဒီးအဖိမုၣ် တဲဝဲဒၣ် ဖုလီၤ ဖုလီၤ လိၤလိၤနမဲာ်ညါန့ၣ် အအိၣ်ဒီးစၢ်ဖးဒိၣ်တခါ, နမ့ၢ်ဖုလီၤန့ၣ် တဘၣ်တၢ်နီတမံၤဘၣ်. ဒီးအနၢ်ဟူအပၢ်ကလုၢ်ဘျီဒ်န့ၣ် အဝဲတဆိကမိၣ်တၢ်နီတမံၤလၢၤဘၣ်, အဝဲဖုလီၤလီၤမ့ၢ်နီၤ. ဒီးအသးသမူန့ၣ် ပူၤဖျဲး တဘၣ်ဒိဘၣ်ထံးနီတမံၤဘၣ်. ဒီးပမ့ၢ်ကွၢ်ဖဲဖဲအံၤန့ၣ် ခီဖျိလၢအနာ်ဝဲဒၣ်အပၢ်အဃိန့ၣ်န့ၣ် အမၤပိာ်ထွဲဝဲဒၣ်ဒ်သိးဒီးအပၢ်တဲအီၤအသိးန့ၣ်လီၤ. ဒီးပကဟံးတၢ်မၤလိဖဲဖဲအံၤမ့ၢ်နီၤ, လၢပတၢ်အိၣ်မူပူၤန့ၣ် ဖဲပဟဲလၢယွၤအအိၣ်အခါ ဒ်သိးဒီးလံာ်စီဆှံပာ်ဖျါထီၣ်ဝဲဒၣ်အသိးန့ၣ် ပကဘၣ်အိၣ်ဒီးတၢ်စူၢ်တၢ်နာ်လီၤမ့ၢ်နီၤ. ပမ့ၢ်တနာ်ဘၣ်ဒီး ပရ့ဒီးအီၤတသ့ဘၣ်, ပလဲၤလၢညါတသ့ဘၣ်. ဘၣ်ဆၣ်သနာ်က့ ဒ်သိးပကနာ်အီၤအဂီၢ်န့ၣ် ယွၤနာ်က့ဟ့ၣ်ပှၤတၢ်အုၣ်သးဒီဒူၣ်လီၤနီၤ. လၢတၢ်ဘၣ်တ့မ့ၢ်ဂ့ၤ, လၢအကလုၢ်ကထါပူၤမ့ၢ်ဂ့ၤ, လၢပဃိပဃၢၤမ့ၢ်ဂ့ၤ, ဒီးလၢပှၤလၢအသူၣ်အသးဆီတလဲသးမ့ၢ်ဂ့ၤ, လၢတၢ်လီၤလးမ့ၢ်ဂ့ၤ, တၢ်အိၣ်ဒီဒူၣ် လၢအခီပညီန့ၣ် ဒုးနဲၣ်ပှၤလၢယွၤန့ၣ် အိၣ်ဒီးအစိကမီၤ, ယွၤအဲၣ်ပှၤ, ယွၤလၢပဘူၣ်ထီၣ်ဘါထီၣ်အီၤတဂၤန့ၣ် ပနာ်အီၤသ့န့ၣ် ယွၤန့ၣ်ပာ်ပျးပှၤဒီဒူၣ်. ဘၣ်ဆၣ်သနာ်က့ ဒ်သိးပကနာ်အဂီၢ်ဒ်န့ၣ် အဝဲန့ၣ် ပကဘၣ်ဃုထၢမ့ၢ်နီၤ. ပမ့ၢ်တဃုထၢနာ်အီၤဘၣ်ဒီးတညီဘၣ်. ဒီးပကလဲၤဆူတၢ်မၤလိလၢညါမ့ၢ်နီၤ. တၢ်မၤလိလၢညါန့ၣ် အကဲဝဲဒၣ်ဖဲ Sunday န့ၣ်, Sunday အီၤဒ်န့ၣ် ဝံယၡါယၤ အဂိၢ် 7 အဆၢဖိ 14 တုၤလၢ 16. ဒီးဖဲဖဲလၢ Sunday အဂီၢ်အီၤဒ်န့ၣ် အတၢ်မၤလိအခိၣ်တီအီၤဒ်န့ၣ် ဟံးဝဲဒၣ်ဖဲ ဝံအတၢ်စံၣ်စိၤတဲစိၤလၢအလၢထီၣ်ပှဲၤထီၣ်ဝဲဒၣ်. ယကဖးလံာ်စီဆှံဖဲဖဲအံၤနီၤ. ဝံယၡါယၤအဂိၢ် 7 အဆၢဖိ 14 ဒီးတုၤလၢ 16 မ့ၢ်နီၤ. မၤသးဒ်န့ၣ်ဒီး ယွၤအကစၢ်ဒၣ်ဝဲကဟ့ၣ်လီၤသုလၢတၢ်အပနီၣ်တမံၤ, ကွၢ်ကွၢ်, ပမုၣ်ကနီၤတဂၤ ကဒၢထီၣ်ဝဲ, ဒီးဆံးစၢ်န့ၢ်အဖိခွါ, ဒီးယုၢ်ဝဲအမံၤလၢအ့မၤနူၤအ့လးလီၤ. 15 တၢ်နုၢ်ထံလီၤသကၤ, ဒီးကနဲစီနဲၣ်ကအီၣ်ဝဲ တုၤအသ့ၣ်ညါညိကွံာ်တၢ်အၢ, ဒီးဃုထၢတၢ်ဂ့ၤလီၤ. အဂ့ၢ်ဒ်အံၤ, တချုးအသ့ၣ်ညါညိကွံာ်တၢ်အၢ, ဒီးဃုထၢတၢ်ဂ့ၤန့ၣ်ဒီး ကီၢ်တဘ့ၣ်လၢနပျံၤအစီၤပၤခံဂၤန့ၣ် ကအိၣ်သယုၢ်ဝဲလီၤ. ပကွၢ်ဖဲဝံယၡါယၤ 8 အဆၢဖိ 4 ဒီးဝံယၡါယၤ 7 အဆၢဖိ 16 တၢ်ဂ့ၢ်တခါန့ၣ်န့ၣ်, ဖဲဖဲန့ၣ်အီၤဒ်န့ၣ် ဒ်သိးဒီးယွၤကလုၢ်တဲဝဲဒၣ်အသိးန့ၣ် ဖိသၣ်တဂၤန့ၣ် ဖဲဖဲ အဝဲတသ့ၣ်ညါနီၤပာ်ဖဲးဖးတၢ်ဂ့ၤတၢ်အၢဘၣ်အခါန့ၣ်န့ၣ်, အခီပညီ သ့ၣ်ညါတၢ်ဂ့ၤတၢ်အၢမ့ၢ်နီၤ, ဖဲဖဲန့ၣ် ထံကီၢ်ခံဘ့ၣ်န့ၣ် ကလီၤမၢ်ကွံာ်လီၤ. အလၢထီၣ်ပှဲၤထီၣ်ဝဲ. ဒီးပမ့ၢ်ကွၢ်ဖဲဖဲအံၤန့ၣ်, ဖဲဖဲဝံယၡါယၤတဲဒၣ်ဒီးစီၤပၤစီၤအၤဃးအခါန့ၣ် အကဲဝဲဒၣ် BC 734, ဒီးဖဲဖဲ BC 732 ဘျီဒ်န့ၣ် အဝဲ အၤၡူၣ်စီၤပၤန့ၣ် ဟဲဒၢးကွံာ် ကီၢ်ၡူရံမ့ၢ်နီၤ, Syria ဟဲဒၢးကွံာ်ဝဲဒၣ်, ခီဖျိလၢစီၤပၤအၤဃးဟ့ၣ်ဝဲဒၣ်တၢ်ဟ့ၣ်မ့ၢ်နီၤ. ဒီးပမ့ၢ်လဲၤလီၤလၢဆူညါန့ၣ်န့ၣ် ဖဲဖဲ စီၤပၤအၤၡူၣ် ထံကျါပလံစၢၤမ့ၢ်နီၤ, ထံကျါပလံစၢၤ 3 န့ၣ် ထံကျါပလံစၢၤ 3 ဟဲဒၢးဝဲဒၣ်ၡူရံအခါန့ၣ်န့ၣ် ဖဲဖဲန့ၣ် ဝံယၡါယၤအဖိခွါန့ၣ် အိၣ် 1 နံၣ်ဘျဲၣ်ဒ်လီၤ. ဖဲဖဲအတဲဒၣ်ဖဲ တဲဒၣ်သ့တစဲးတမှဲၤထဲန့ၣ်လီၤမ့ၢ်နီၤ. လၢတၢ်န့ၣ်အဃိန့ၣ် ဖဲဖဲလံာ်စီဆှံပူၤ ဖဲဖဲ ဝံယၡါယၤ 7 အဆၢဖိ 14 တုၤလၢ 16 န့ၣ် ဖဲဖဲန့ၣ်ပာ်ဖျါထီၣ်ဝဲဒၣ် ဖဲဖဲဖိသၣ်အိၣ်ဖျဲၣ်ဒီးန့ၣ်မ့ၢ်နီၤ. ဒီးဖဲဖဲန့ၣ် တၢ်လၢပှဲၤထီၣ်ဝဲဒၣ်, ဒီးလၢခံပတီၢ်တပတီၢ်န့ၣ် BC 722 န့ၣ် ဝံယၡါယၤအဖိခွါန့ၣ် အိၣ်ဖဲဖဲ 12 နံၣ်တခွ့တခီၣ်န့ၣ်မ့ၢ်နီၤ, အဝဲသ့ၣ်ညါနီၤပာ်ဖဲးဖးတၢ်ဂ့ၤတၢ်ဝါလံ. ဒီးဖဲဖဲန့ၣ်ဒီး အဝဲန့ၣ် ကီၢ်အၤၡူၣ်န့ၣ် အဒုးဝဲဒၣ် Syria ကီၢ်ၡူရံဝံၤလံ, မ့ၢ်ဝံၤဘျီန့ၣ် 722 န့ၣ် ဟဲဒုးကဒါဝဲဒၣ်ကီၢ်အံၣ်စရ့လး. ဒီးစးထီၣ်ဖဲဖဲန့ၣ်ဘျီန့ၣ် ဒ်သိးဒီးဝံယၡါယၤတဲပာ်အသိးန့ၣ် ကီၢ်ၡူရံမ့ၢ်ဂ့ၤ, ကီၢ်အံၣ်စရ့လးမ့ၢ်ဂ့ၤ, အဝဲသ့ၣ်တအိၣ်လၢၤဘၣ်. အဝဲသ့ၣ်ဘၣ်တၢ်မၤဟးဂီၤဝဲဒၣ်ခံဘ့ၣ်လၢာ်လီၤမ့ၢ်နီၤ. လၢတၢ်န့ၣ်အဃိန့ၣ် ဖဲဖဲဒ်သိးဒီးဝံယၡါယၤ 7 အဆၢဖိ 14 တုၤလၢ 16 န့ၣ် ပာ်ဖျါထီၣ်ဝဲဒၣ်အသိးန့ၣ် ဝံအကလုၢ်ကထါလၢပှဲၤထီၣ်ဝဲဒၣ်လီၤ. ဒီး ပကကွၢ်ဖဲဖဲ တၢ်မၤလိလၢ Sunday အဂီၢ်န့ၣ်မ့ၢ်နီၤ, ပမၤလိတၢ်န့ၢ်မနုၤလဲၣ်. ဒ်သိးဒီးယွၤတဲဘၣ်အသိးန့ၣ် ယွၤကလုၢ်ကထါလၢပှဲၤထီၣ်ဝဲဒၣ်. ဒီးဖဲဖဲအဆၢဖိ 15 န့ၣ်, ဒီးဝံကလုၢ်ကထါအိၣ်ဒီးတခါဒီး, တၢ်နုၢ်ထံသကၤဒီးကနဲစီ, ပှၤသ့ၣ်တဖၣ်န့ၣ် ကအီၣ်ဘၣ်ဝဲဒၣ်တၢ်နုၢ်ထံသကၤဒီးကနဲစီ, ဘၣ်မနုၤအဃိဝံတဲတၢ်ကတိၤတခါအံၤလဲၣ်. ခီဖျိလၢကီၢ်အၤၡူၣ်ဟဲလီၤဒုးတၢ်ဘျီဒ်န့ၣ်, တၢ်လၢပှၤလၢညါသရၢန့ၣ် အဝဲမ့ၢ်ဒုးတၢ်န့ၣ် ပှၤသုးဖိလၢဟဲလီၤလၢအကလီကလီမ့ၢ်နီၤ. ဒ်သိးဒီးပဖးလၢလံာ်စီဆှံပူၤန့ၣ် ပထံၣ်ဘၣ်စ့ၢ်, ဖဲဖဲ ပှၤအံၣ်စရ့လးဖိအဒုၣ်ဒါသ့ၣ်တဖၣ်ဟဲလီၤဒုးဝဲဒၣ်အံၣ်စရ့လးအခါန့ၣ်န့ၣ် ဒီးတၢ်လီၤလးကဲထီၣ်သးဘျီဒ်န့ၣ် အဝဲသံလၢအကလီဘျဲၣ်နီၤဆံးဒံး, တနၤတီၢ်ပူၤန့ၣ် အပိၢ်စၢ်ကန့ၣ်မ့ၢ်နီၤ. အခီပညီန့ၣ် ပှၤဒုးတၢ်လၢညါသ့ၣ်တဖၣ်န့ၣ် ဟဲဒီဒူၣ်လီၤ. တုၤမ့ၢ်လၢအဝဲသ့ၣ်ဟဲဒီဒူၣ်အခါန့ၣ် တမ့ၢ်လၢအိၣ်တသီဘၣ်, တမ့ၢ်လၢအိၣ်တနွံဘၣ်, အိၣ်လၢအလါအလါလီၤ. တနီၤနီၤအိၣ်လၢအနံၣ်လီၤ. အဃိန့ၣ် ကယဲၢ်မ့ၢ်တၢ်ဘၣ်တၢ်သူၣ်တၢ်ဖျးလၢအိၣ်လၢသဝီပူၤမ့ၢ်ဂ့ၤ လၢကီၢ်ပူၤမ့ၢ်ဂ့ၤန့ၣ် ပှၤဒုၣ်ဒါသ့ၣ်တဖၣ်န့ၣ် မၤဝဲ အီၣ်ဝဲ သူဝဲကျီၢ်ပနၢ် လၢမၤဝဲသ့ခဲလၢာ်န့ၣ် အီၣ်ဝဲလဲၤကၠီဖျီလီၤ. အဃိန့ၣ်န့ၣ် ဖဲဖဲအံၤန့ၣ် ဘၣ်ဃးလၢတၢ်မုၢ်တၢ်ဘိတၢ်အီၣ်တၢ်အီန့ၣ် သ့ၣ်တဖၣ်န့ၣ် တအိၣ်လၢၤဘၣ်မ့ၢ်နီၤ. ဘၣ်ဆၣ်သနာ်က့ ဖဲဖဲအံၤဒ်န့ၣ် အဝဲ လံာ်စီဆှံတၢ်ကွဲးတခါအံၤ အဲၣ်ဒိးတဲဘၣ်သးဝဲဒ်လဲၣ်အဃိလဲၣ်န့ၣ် အဲၣ်ဒိးတဲဘၣ်သးဝဲဒၣ်လၢ တၢ်ကကဲထီၣ်သး တၢ်ကကဲထီၣ်သးယါန့ၣ်ဘျီဒ်န့ၣ် တၢ်အီၣ်တၢ်အီသ့ၣ်တဖၣ်န့ၣ် လၢအဝဲသ့ၣ် တၢ်အီၣ်တၢ်အီလၢအဝဲသ့ၣ်သူၣ်ညီညၢသ့ၣ်တဖၣ်န့ၣ် တအိၣ်လၢၤဘၣ်မ့ၢ်နီၤ. တအိၣ်လၢၤဘၣ်အဃိန့ၣ်န့ၣ် အဝဲသ့ၣ်ဘၣ်က့ၤအီၣ်ကဒါက့ၤဝဲဒၣ်လၢတၢ်နုၢ်ထံသကၤ ဒ်သိးလံာ်စီဆှံတဲပာ်စၢၤဝဲဒၣ်အသိးန့ၣ် မုၢ်ကိၢ်တနံၤ သုကအီၣ်ဘၣ်ဝဲဒၣ်တၢ်နုၢ်ထံသကၤဒီးကနဲကၠီလီၤ. တၢ်တနံၤလဲၤထီၣ်ပှဲၤထီၣ် လဲၤထီၣ်ပှဲၤထီၣ်စ့ၢ်ကီးန့ၣ်လီၤ. တမံၤတမံၤအံၤလၢတၢ်သံကွၢ်လၢလီၢ်ခံကတၢၢ်လၢ အဝဲ Sunday အဂီၢ်အီၤဒ်န့ၣ် ပကဘၣ်ဆိကမိၣ်ထီၣ်အီၤဒ်န့ၣ် ပတဲအဒိ ပမ့ၢ်ဘၣ်ဖုးပှၤအံၣ်စရ့လးဖိလၢ အိၣ်ဝဲဒၣ်လၢစီၤပၤစီၤအၤဃးအစုပူၤန့ၣ် မ့ၢ်ပကအိၣ်မူဒ်လဲၣ်. ပတၢ်စူၢ်တၢ်နာ်လၢပသူၣ်ထီၣ်တခါအံၤန့ၣ် မ့ၢ်ပကအိၣ်ဂၢၢ်ဆိးကျၢၤလၢယွၤအပူၤဧါ. အဝဲန့ၣ်တၢ်သံကွၢ်လၢပဂီၢ်မ့ၢ်နီၤ. လၢတၢ်န့ၣ်အဃိန့ၣ် ပကဘၣ်သုးဘူးထီၣ်ပသးလၢယွၤအအိၣ်, ဒီးဒ်သိးဒီးဝံကလုာ်ဝံကထါစံးပှၤအသိးန့ၣ်ဒီး ပကဘၣ်နာ်ဝံကလုာ်ဝံကထါ ဒီးပကဘၣ်အိၣ်ဂၢၢ်ဆိးကျၢၤလၢယွၤအပူၤန့ၣ်လီၤ. ခဲခဲအံၤပကလဲၤဆူညါဒီးမ့ၢ်နီၤ, ပကလဲၤလၢ အဝဲ ဒ့ဖိတဲာ်တီၤအအိၣ်, ဒီးအဝဲကမၤလိန့ၢ်ပှၤလၢ Monday, တၢ်မၤလိလၢ Monday ဒီး Tuesday မ့ၢ်နီၤ. တၢ်ဘျုးနီၤ, အဝဲသးခုဒိၣ်မးနီၤ န့ၢ်ဝဲတၢ်ခွဲးတၢ်ယာ်လၢ ပကမၤလိသကိး အဝဲကစၢ်ကလုၢ်ကထါ, ဒီးမ့ၢ်တၢ်ဆိကတၢၢ်တဘျီနီၤ လၢ media လၢ တၢ်မၤလိကစၢ်ကလုၢ်ကထါ ဒီးဃုာ်ဒီးပသရၣ်အဲၣ်တရ့း ဒီးပတံကၠါ, အဃိစံးဘျုးကစၢ်ယွၤဒိၣ်မးလၢဟ့ၣ်ပှၤ ဟ့ၣ်ယၤတၢ်ခွဲးတၢ်ယာ် ဒီးအဝဲတၢ်မၤလိခိၣ်တီန့ၣ်တဲဝဲဒၣ်နီၤ တၢ်အဘူးအလဲ လၢတၢ်ထံၣ်စိပာ်စၢၤအီၤတဖၣ်နီၤ, တၢ်အဘူးအလဲလၢဘၣ်တၢ်ထံၣ်စိပာ်စၢၤတဖၣ်, ပကထံၣ်နီၤဖဲ ဝံယၡါယၤခိၣ် 7 ဆၢဖိ 17 တုၤလၢ 25 န့ၣ်နီၤ, ယကဖးအီၤ ဝံၤဒီး တဆၢတဆၢ ဖဲန့ၣ် ယကရှဲပၠးက့ၤသုမ့ၢ်နီၤ, ဒီးတၢ်ဂ့ၢ်ဟီဒုန့ၣ် ပကထံၣ်န့ၢ်တၢ်ဂ့ၢ်အိၣ်ဖဲန့ၣ် ခံခါ, တၢ်ဂ့ၢ်ခံခါန့ၣ် လၢတၢ်ဂ့ၢ် လၢပှၤယူဒၤဖိသ့ၣ်တဖၣ်အဂီၢ်လၢအဒုၣ်အဒါ တဟဲဒုးအီၤသွဲသ့ၣ်လၢၤဘၣ်, ဒီး တၢ်ဂ့ၢ်လၢဝဲတခါဒုန့ၣ် ကဲဝဲဒၣ်ဒီးတၢ်ကစီၣ်လၢအတမုာ်သ့ၣ်တဖၣ်လၢ ခီဖျိလၢအဝဲမၤဒီဒံးဒီသကိးအသးဒီး ဝဲ အၤစူၣ်စီၤပၤ, ဘၣ်ဆၣ်က့ အၤစူၣ်စီၤပၤန့ၣ် အဝဲ ဃၣ်အဝဲထီဒါက့ၤအီၤလၢကတၢၢ်န့ၣ်လီၤ. ပကဖးလၢ ဝံယၡါယၤခိၣ်ပူၤနီၤ, ဝံယၡါယၤခိၣ် 7 ဆၢဖိ 17 တုၤလၢ 25 န့ၣ် ဝံၤဒီးပကတဲသကိးဖဲန့ၣ်စ့ၢ်ကီးနီၤ. ပကထံၣ်နီၤဖဲဝံယၡါယၤခိၣ် 7 ဆၢဖိ 15 န့ၣ် 17 တဲဝဲဒ်လဲၣ်, ဘၣ်ဆၣ်ဒီးတဲဝဲဒၣ် ယွၤကဒုးဘၣ်နၤ, ဒီးနပှၤဂီၢ်မုၢ်, ဒီးနပၢ်အပှၤဟံၣ်ဖိန့ၣ် လၢမုၢ်နံၤတဖၣ်, လၢအတဟဲဘၣ်လၢအ့ဖြဲၣ်ဟးဖးဒီးယူဒၤလံၤလံၤ, ဒ်ပစံးတၢ်အသိး အၤစူၣ်စီၤပၤလီၤ. ဖဲအံၤန့ၣ် ပမ့ၢ်ဖးဝဲဖဲအံၤန့ၣ် ယွၤန့ၣ် အသးဟဲထီၣ်ဘၣ် ပှၤအံၣ်စရ့လးဖိဒီတကလုာ်, အဝဲလၢ ပထံၣ်ဘၣ်လၢ စီၤပၤစီၤဒၤဝံးအစိၤ, စီၤပၤစီၤဒၤဝံးနီၤ ပမ့ၢ်က့ၤကွၢ်က့ၤလၢလံာ်စီဆှံပူၤန့ၣ် ပကထံၣ်န့ၢ်အီၤလၢ ခံၡမူၤအ့လးခိၣ် 12 ဆၢဖိ 11 တုၤလၢ 12 န့ၣ် အဝဲပာ်ဖျါထီၣ်ဝဲဖဲန့ၣ်စ့ၢ်နီၤ. ခီဖျိလၢ စီၤပၤစီၤဒၤဝံးတဂၤအံၤန့ၣ်နီၤ အဝဲ အဟံးန့ၢ်ဝၤမါ ဒီးမၤသံဝၤဝၤတမ့ၢ်ဧါနီၤ. ဘၣ်ဆၣ်က့ စီၤပၤစီၤဒၤဝံး ခီဖျိလၢအတၢ်ပီၢ်ယၢ်သးအဃိန့ၣ် ယွၤတစံၣ်ညီၣ်အီၤတဘျီဃီဘၣ်နီၤ. ယွၤတစံၣ်ညီၣ်အီၤတဘျီဃီဘၣ်အဃိသတးဒီးန့ၣ် တၢ်သ့ၣ်တဖၣ်အံၤန့ၣ် အတလဲၤပူၤကွံာ်စီၤပၤစီၤဒၤဝံး အဟံၣ်ဖိဃီဖိလၢတၢ်ကတၢၢ်ထီၣ်တၢလီၤသ့ၣ်တဖၣ်အဂီၢ်ဘၣ်. ဘၣ်ဆၣ်က့လၢအစိၤဟီဒ်န့ၣ် မ့ၢ်လဲၣ် တကဲထီၣ်ဒံးဘၣ်. ဒီးပမ့ၢ်ဘၣ်ကွၢ်က့ၤလၢစီၤပၤစီၤၡလိၤမိၣ်အစိၤ ပထံၣ်က့ၤလၢစီၤပၤစီၤၡလိၤမိၣ်အစိၤစ့ၢ်ကီးန့ၣ် မ့ၢ်လဲၣ် ယွၤဘိးကစံၣ်ညီၣ်အီၤစ့ၢ် ဘၣ်ဆၣ်န့ၣ်က့ ခီဖျိလၢ ကွၢ်မဲာ်ဝဲဒၣ်အပၢ်စီၤပၤစီၤဒၤဝံးအဃိသတးန့ၣ် စီၤပၤစီၤၡလိၤမိၣ်တထံၣ်န့ၢ်တၢ်ကီတၢ်ခဲဒံးဘၣ်, ဒီးအဝဲအိၣ်ဒီးတၢ်ပီၢ်ယၢ်လီၤသးစ့ၢ်ကီးလီၤ. ဘၣ်ဆၣ်သနာ်က့န့ၣ် ဖဲစီၤပၤစီၤၡလိၤမိၣ်ပၢဒၣ်ဝံၤလီၢ်ခံန့ၣ် ပှၤအံၣ်စရ့လးဖိသ့ၣ်တဖၣ်လီၤဖးဝဲခံဖုလီၤ. ဒ်ပသ့ၣ်ညါအသိးမ့ၢ်ဧါနီၤ, ခွဲးဖးဝဲဒၣ်လၢ ယူဒၤတဖု, ဒီးအဝဲအဒူၣ် 10 န့ၣ် ကိးလၢအံၣ်စရ့လး, ဒီးအိၣ်တ့ၢ်ခံဒူၣ်အီၤန့ၣ် ကိးဝဲဒၣ်လၢယူဒၤ, ဒီးခံဖုန့ၣ်လီၤဖးဆၢကတီၢ်န့ၣ် ယွၤန့ၣ် သးဟဲထီၣ်ဘၣ်သုဝဲသ့ၣ်န့ၣ် ကူၣ်ထီၣ်ဖးလီၤဝဲဃဲဃဲလံ, လၢအဒုၣ်အဒါအဝဲ အၤစူၣ်စီၤပၤန့ၣ် ကူၣ်ထီၣ်ဖးလီၤလၢကဟဲဒုးသုဝဲသ့ၣ်လၢ ဖဲ 931 BC န့ၣ်နီၤ, အဝဲစးထီၣ်သး ဖဲစီၤပၤစီၤၡလိၤမိၣ်သံဝံၤလီၢ်ခံန့ၣ် တၢ်ကူၣ်ထီၣ်ဖးလီၤသ့ၣ်တဖၣ်အိၣ်ဝဲစဲးအကျိၤအကျဲလံနီၤ. အဃိသတးန့ၣ် တၢ်လၢ အၤစူၣ်စီၤပၤတၢ်ကူၣ်ထီၣ်ဖးလီၤသ့ၣ်တဖၣ်အံၤန့ၣ် အတဟဲဘၣ်သုဝဲသ့ၣ်ဒံးဘၣ်. ဘၣ်ဆၣ်သနာ်က့န့ၣ် မ့ၢ်လဲၣ် ကဟဲဘၣ်သုဝဲသ့ၣ်လၢလီၢ်ခံစ့ၢ်ကီးလီၤ. ပကဖးလၢ 18 တဲဝဲစံးလဲၣ်န့ၣ်နီၤ, ဒီးလၢမုၢ်တနံၤန့ၣ် တဲဝဲဒၣ် တၢ်ကမၤအသးလၢယွၤကညိၣ်န့ၢ်သၣ်ဘုလါ လၢအအိၣ်လၢအဲၤကူပတူးအထံမိၢ်ပှၢ်အနံၤတဖၣ်, ဒီးကွဲဧိၤကနဲဧိၤလၢအအိၣ်ဝဲလၢအၤစူၣ်အကီၢ်ပူၤလီၤ. ဖဲစ့ၢ်ကီးပကထံၣ်ဘၣ်ဝဲဒၣ် သးဘုလါဒီးကနဲန့ၣ် ပာ်ဖျါဝဲခံခါ, သးဘုလါန့ၣ် ဒိလီၤဝဲဒၣ်စ့ၢ်ကီး အဲၤကူပတူး အပှၤသုးဖိသ့ၣ်တဖၣ်န့ၣ် ကဟဲထီၣ်ဒုးတၢ်ဒီးမနုၤလဲၣ် ပှၤယူဒၤဖိစ့ၢ်, ဒီးတကးဒံးဘၣ်စ့ၢ်ကီးလၢ အဝဲကွဲဧိၤကနဲဧိၤ ဒိလီၤဝဲဒၣ်လၢမနုၤလဲၣ် အစူၢ်စီၤပၤသ့ၣ်တဖၣ် သုးဖိသ့ၣ်တဖၣ်န့ၣ် ကဟဲထီၣ်ဒုးဝဲဒၣ်ပှၤယူဒၤဖိစ့ၢ်ကီးလီၤ. ဒီးပကစးဖးလီၤစီၤပူ 19 တဲဒ်လဲၣ်နီၤ, ဒီးကဟဲဝဲ ဒီးဆီၣ်လီၤဝဲခဲလၢာ်လၢကစၢၢ် ကစူၤအိၣ်သယုၢ်အပူၤ, ဒီးလၢလၢၢ်ကစူၤအပူၤ, ဒီးလၢအကရၢၢ်တၢ်ဆှုၣ်ခဲလၢာ်အကျါ, ဒီးလၢကယဲၢ်တၢ်အီၣ်စၢ်အလီၢ်ခဲလၢာ်အပူၤလီၤ. ပထံၣ်န့ၢ်ဘၣ်လၢ သုးဖိသ့ၣ်တဖၣ်အံၤ ကဟဲဟံးန့ၢ်ဝဲဒၣ်သုဝဲသ့ၣ်တၢ်လီၢ်တၢ်ကျဲ တၢ်အိၣ်တၢ်ဆိးတၢ်လီၢ်သ့ၣ်တဖၣ်ခဲလၢာ်ခဲဆ့လၢ သုဝဲသ့ၣ်ထံလီၢ်ကီၢ်ပူၤလီၤ. ဒီးတၢ်လၢမုၢ်တနံၤန့ၣ် တဲဝဲ 20 န့ၣ် တဲဝဲ တၢ်လၢမုၢ်တနံၤန့ၣ် ယွၤကလူၤတၢ်ခိၣ်သူ ဒီးခီၣ်အဆူၣ်လၢဒီလူၤတၢ်လၢအဒိးလဲအသးတဘ့ၣ်, လၢတၢ်အိၣ်လၢထံမိၢ်ပှၢ်ဝါဘးခီလၢအစူၢ်စီၤပၤ, ဒီးကမၤလၢာ်ကွံာ်ဝဲအခၣ်ဆူၣ်စ့ၢ်ကီးလီၤ. ခီပညီန့ၣ် ဒီလူၤခိၣ်တဘ့ၣ်န့ၣ် ဒိလီၤဝဲဒၣ်လၢအစူၢ်စီၤပၤ အပှၤသုးဖိသ့ၣ်တဖၣ်လၢ ဟဲလီၤဒီးမနုၤလဲၣ် ကမၤဟးဂူာ်ဟးဂီၤတၢ်ခဲလၢာ်ခဲဆ့နီၤ, တပာ်တီၢ်လီၤတၢ်နီတမံၤဘၣ်နီၤ, အဝဲကမၤဘျ့တၢ်သ့ၣ်တဖၣ်ခဲလၢာ်လီၤ. ဒီးပကလဲၤဒီးဖဲန့ၣ်တစဲးဖိ, ဒီးပကရှဲပၠးအါက့ၤလၢလီၢ်ခံကတၢၢ်ဖိနီၤ, လၢဆၢဖိ 21 တဲဝဲ ဒီးလၢမုၢ်တနံၤန့ၣ် တၢ်ကမၤအသးလၢ ပှၤတဂၤ ကဘုၣ်ဂီၤဖံးမိၢ်ပှၢ်တဒု, ဒီးသိခံဒုလီၤ. ဒီးတၢ်ကမၤအသးလၢကအီၣ်နုၢ်ထံလီၤ. အအီၣ်နုၢ်ထံလီၤသကးလၢတၢ်နုၢ်ထံအါ လၢအကဟ့ၣ်ဝဲအဃိလီၤ. အဂ့ၢ်ဒ်အံၤ, ပှၤလၢအအိၣ်လီၤတဲာ်လၢကီၢ်ပူၤန့ၣ် ကအီၣ်တၢ်နုၢ်ထံလီၤသကး ဒီးကနဲစီကိးဂၤဒဲးလီၤ. ဖဲဒ်သရၣ်ဒရ့တဲတ့ၢ်ဝဲအသိးန့ၣ် တၢ်နုၢ်ထံလီၤသကး ဒီးကနဲစီ, ဒီးပထံၣ်ဘၣ်လၢ အစူၢ်စီၤပၤဟဲလီၤဒုးတၢ်လၢ ပှၤအံၣ်စရ့လးဖိအကီၢ်ဂၤန့ၣ်, ဒီးဘၣ်တၢ်က့ၤစိာ်မၢကဲကုၢ်ဒီးပှၤအံၣ်စရ့လးဖိသ့ၣ်တဖၣ်, ဒီးပှၤတနီၤနီၤအိၣ်လီၤတဲာ်ဒံး, ပှၤလၢအကနၣ်ယွၤအကလုၢ်သ့ၣ်တဖၣ်အံၤန့ၣ်, ယၤဒီးပတဲဒၣ် ကယဲၢ်လၢ ဝံယၡါယၤ, ဝံယံးရမံယၤ, ပှၤသ့ၣ်တဖၣ်န့ၣ် အတလဲၤကဲကုၢ်လၢကီၢ်ဘၤဘူလိၣ်ဘၣ်နီၤ. အဝဲသ့ၣ်အိၣ်လီၤတဲာ်ဒံး, ပှၤလၢအကနၣ်ယွၤသ့ၣ်တဖၣ်န့ၣ် ယွၤပာ်အိၣ်လီၤတဲာ်, ဒီးခီဖျိလၢအဝဲသ့ၣ်အိၣ်လီၤတဲာ်စှၤဂၤအဃိန့ၣ်နီၤ, လၢတၢ်လၢအိၣ်တီၢ်လၢထံလီၢ်ကီၢ်ပူၤသ့ၣ်တဖၣ်န့ၣ် လၢလၢအဝဲသ့ၣ်ကိးဂၤဒဲးအဂီၢ်လီၤ. ဒီးအီၣ်ဘၣ်ဝဲဒၣ် ဘျဲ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 န့ၣ်လီၤ. အဝဲပာ်ဖျါဖဲန့ၣ်စ့ၢ်ကီးလီၤ. ဒီးလၢ 23, 24, 25 န့ၣ်ကဖးနီၤ, ဒီးလၢမုၢ်တနံၤန့ၣ် တၢ်ကမၤအသးလၢဖဲအလီၢ်လၢစပံးမုၢ်တကထိကြၢးဒီးစ့တကထိတပူၤလၢ်လၢ်န့ၣ် ကကဲထီၣ်တၢ်ဆူၣ်တၢ်မဲလီၤ. ပှၤကဟဲဖဲန့ၣ်ဒီးပျၢ်ဒီးချံလီၤ. အဂ့ၢ်ဒ်အံၤ, ကီၢ်ဒီဘ့ၣ်ညါန့ၣ် ကအိၣ်ဒီးတၢ်ဆူၣ်တၢ်မဲလီၤ. ဒီးကယဲၢ်ကစၢၢ်ကလိလၢပှၤခူၣ်အီၤတပူၤန့ၣ် နတလဲၤဘၣ်လၢအလိၤလၢတၢ်ပျံၤတၢ်ဆူၣ်တၢ်မဲအဃိလီၤ. ဒီးကကဲထီၣ်ဂီၤဖံးလဲၤတၢ်အလီၢ်, ဒီးသိယီၢ်တၢ်အလီၢ်လီၤ. ဖဲန့ၣ်ပထံၣ်ဝဲဒၣ်လၢပှၤအံၣ်စရ့လးဖိအကီၢ်န့ၣ် ကအိၣ်လီၤသယုၢ်ဂ့ၤဝဲလီၤ. ဒီးပထံၣ်ဘၣ်လၢဖဲလဲၣ် စပံးသၣ် လၢအတၢ်သၣ်ထီၣ်အါအါဂီၢ်ဂီၢ်နီၤ, ထံလီၢ်ကီၢ်ပူၤအတၢ်ထူးတၢ်တီၤသ့ၣ်တဖၣ်နီၤ, လုၢ်ဒိၣ်ပှ့ၤဒိၣ်သ့ၣ်တဖၣ်နီၤ, တုၤမ့ၢ်အစူၢ်စီၤပၤ ဒီးပှၤသုးဖိဟဲဒုးန့ၢ်ဝံၤလီၢ်ခံန့ၣ် ထံလီၢ်ကီၢ်ပူၤန့ၣ် ကအိၣ်သယုၢ်ဂ့ၤဝဲ, ဒီးပှၤတအိၣ်လဲၤလၢၤနီတဂၤလၢၤဘၣ်. ဒီးမတဂၤမးတလဲၤလၢၤစ့ၢ်ကီးဘၣ်, ခီဖျိလၢမနုၤလဲၣ်, တၢ်လီၢ်လၢအမုာ်န့ၣ် အတကဲထီၣ်လၢတၢ်လီၢ်အမုာ်လၢၤဘၣ်နီၤ, ကဲထီၣ်က့ၤဝဲဒၣ်လၢ တၢ်ဆူၣ်တၢ်မဲလီၢ်အဃိ မတဂၤမးတမိၣ်သးလဲၤဘၣ်, ကဲဝဲလၢဆၣ်ဖိကီၢ်ဖိဟးအကျိၤသ့ၣ်တဖၣ်အလီၢ်လီၤ. စံၣ်ညီၣ်တၢ်အဘူးအလဲသ့ၣ်တဖၣ်အံၤန့ၣ် ခီဖျိလၢပှၤအံၣ်စရ့လးဖိသ့ၣ်တဖၣ်အံၤန့ၣ် အတဒိကနၣ်ယွၤလၢၤဘၣ်. ပစးထီၣ်ဖဲစီၤပၤစီၤၡလိၤမိၤသံဝံၤလီၢ်ခံ အပျဲၢ်ခိၣ်စၢၣ်တဂၤမ့ၢ်ဧါနီၤ ပၢက့ၤဝဲပှၤအံၣ်စရ့လးဖိန့ၣ်နီၤ, အဝဲကဘၣ်လဲၤတၢ်လၢယွၤအကျဲန့ၣ် တလဲၤလၢၤဘၣ်, ဒီးဘူၣ်ထီၣ်ဘါထီၣ်ဝဲဒၣ် အဝဲတၢ်ဂီၤတၢ်ဖီၣ်သ့ၣ်တဖၣ်, အဃိသတးဒီး ယွၤန့ၣ် အတၢ်သးကညီၤကတၢၢ်ဝဲ, ယွၤန့ၣ်သးဟဲထီၣ်ဘၣ်အဝဲသ့ၣ်အဃိန့ၣ်နီၤ, ပကထံၣ်ဘၣ်လၢ ဖဲသရၣ်ဒံးတဲပာ်စၢၤဝဲန့ၣ်နီၤ, အဝဲ 722 BC န့ၣ်နီၤ, ပှၤအံၣ်စရ့လးဖိဒီတကလုာ်န့ၣ် မ့ၢ်လဲၣ် လီၤမၢ်ဝဲဒၣ်လီၤ. ဘၣ်မနုၤဃိလီၤမၢ်ဝဲဒၣ်လဲၣ်န့ၣ်ဒီး ဖဲဝံယၡါယၤခိၣ် 7 ဆၢဖိ 8 န့ၣ်တဲဝဲစ့ၢ်နီၤ, ပကဖးဘၣ်နီၤ. ဝံယၡါယၤခိၣ် 7 ဆၢဖိ 8 န့ၣ် တဲဝဲဒ်လဲၣ်န့ၣ်, အဂ့ၢ်ဒ်အံၤနီၤ, စူၤရံအခိၣ်မ့ၢ်ဒၤမးစ့း, ဒီးဒၤမးစ့းအခိၣ်မ့ၢ် စီၤရၤစံၣ်, ဒီးလၢ 65 နံၣ်အတီၢ်ပူၤန့ၣ် အ့ဖြဲၣ်ကလီၤကၢ်ဝဲ, ဒီးတကဲလၢၤဘၣ်ပှၤတကလုာ်ဘၣ်. အစူၢ်စီၤပၤဟဲဒုးန့ၢ်က့ၤဝဲဒၣ် ပှၤအံၣ်စရ့လးဖိ, ဒီးဖဲ BC 722 BC န့ၣ်နီၤ, ပှၤအံၣ်စရ့လးဖိတကလုာ်န့ၣ်မ့ၢ်တအိၣ်လၢၤဘၣ်, လီၤမၢ်ဝဲဒၣ်ဖဲန့ၣ်လီၤ. ဘၣ်ဆၣ်သနာ်က့ လၢပှၤယူဒၤဖိအဂီၢ်န့ၣ် ပကထံၣ်ဘၣ်လၢ တၢ်ကီတၢ်ခဲဟဲဘါသွဲသ့ၣ် ကဘၣ်လဲၤကဲကုၢ်, ဘၣ်ဆၣ်သနာ်က့န့ၣ် ယွၤတမၤလီၤတူာ်သွဲသ့ၣ်ဘၣ်. သွဲသ့ၣ်န့ၣ်မ့ၢ်လဲၣ် ကအိၣ်မူဒံး, သွဲသ့ၣ်ကအိၣ်မူဒံး ခီဖျိလၢမ့ၢ်လဲၣ် ယွၤအိၣ်ဒီးပှၤ, ယွၤအိၣ်ဒီးသွဲသ့ၣ် လၢပှၤလၢအဒိကနၣ်ယွၤသ့ၣ်တဖၣ်အဂီၢ်လီၤ. ပှၤလၢဒိကနၣ်သ့ၣ်ယွၤသ့ၣ်တဖၣ်အဂီၢ်န့ၣ်မ့ၢ်လဲၣ် ကဟဲက့ၤဘၣ်က့ၤလၢအထံလီၢ်အကီၢ်ပူၤလီၤ. ပထံၣ်ဘၣ်ဖဲ ပလၢညါတခွါထၢၣ်ပမၤလိဘၣ်ဝဲဒၣ် ဝံအဝဲအ့စတြးမ့ၢ်ဧါ ဒီးသုးခိၣ်နဃ့မယၤ, သွဲသ့ၣ်အတၢ်က့ၤလီၤက့ၤလၢထံလီၢ်ကီၢ်ပူၤ ဖဲလဲၤကဲကုၢ်လၢဘၤဘူလိၣ်အနံၣ် 70 ဝံၤလီၢ်ခံန့ၣ်, သွဲသ့ၣ်န့ၣ် က့ၤလီၤတ့ထီၣ်က့ၤဝဲဒၣ်ဝ့ၢ်ယရူၤၡလ့ၣ်, က့ၤလီၤတ့ဝဲဒၣ်ဝ့ၢ်ခိၣ်ဒူ, ဒီးပသ့ၣ်ညါဘၣ်လၢယွၤပာ်တီၣ်ဒံး တၢ်သးကညီၤဒံးလၢ ပှၤယူဒၤဖိသ့ၣ်တဖၣ်အဂီၢ် တဲဝဲလၢယွၤအိၣ်ဒီးပှၤ ဟ့မၤနူၤအ့လး တဖျၢၣ်န့ၣ်အိၣ်ဒံးအဃိသတးဒီးန့ၣ် ပသ့ၣ်ညါဘၣ်လၢပှၤလၢအိၣ်တ့ၢ်သ့ၣ်တဖၣ်န့ၣ် က့ၤဘၣ်ဝဲဒၣ်န့ၣ်လီၤ. ပကမၤလိန့ၢ်တ့ၢ်ဘၣ်ဖဲ မၤန့ၢ်တနံၤန့ၣ် ပထံၣ်ဘၣ်လၢစီၤပၤအၤဃး ကဘၣ်ဃ့တၢ်လၢယွၤလၢ အကမၤစၢၤအီၤလၢအဒုၣ်အဒါ အိၣ်လွံၢ်ဖုညါနီၤ ဟဲထီဒါအီၤ, အဝဲ ပထံၣ်ဘၣ်လၢ စူၤရံဟဲထီဒါအီၤ, ဒီးအံၣ်စရ့လးဟဲထီဒါအီၤ, ဒီးပှၤအဒိၣ်ဟဲထီဒါအီၤ, ဒီးပှၤဖလံးစတံဖိဟဲထီဒါအီၤ လွံၢ်ဖုညါနီၤ, အန့ၣ်တၢ်ကီတၢ်ခဲဒိၣ်ဒိၣ်ကလဲာ်ဘၣ်ဝဲဒၣ်စီၤပၤအၤဃးလီၤ. ဘၣ်ဆၣ်သနာ်က့န့ၣ် ခီဖျိလၢအတပာ် တဃ့တၢ်မၤစၢၤလၢယွၤဘၣ်. ပထံၣ်ဘၣ်လၢဖဲအဆၢဖိ 7 န့ၣ်မ့ၢ်ဧါနီၤ, ဝံယၡါယၤခိၣ်ဆၢဒိၣ် 7 န့ၣ် ပာ်ဖျါဝဲစ့ၢ် ယွၤတဲအီၤလၢမနုၤလဲၣ်, နအဲၣ်ဒိးဃ့တၢ်ပနီၣ်မနုၤလဲၣ်. မ့ၢ်ဧါနီၤ, စီၤပၤအၤဃးစံးဆၢအီၤလၢမနုၤလဲၣ်, ယတဃ့ဘၣ်, ယတမနုၤလဲၣ်, ယတလ့ပစီယွၤဘၣ်. ခီပညီန့ၣ် ယွၤအတၢ်မၤစၢၤန့ၣ် အိၣ်လၢအဂီၢ်လံ, ဘၣ်ဆၣ်သနာ်က့န့ၣ် အဝဲမနုၤလဲၣ် အတတူၢ်လိာ်ဘၣ်အဃိသတးဒီးန့ၣ်နီၤ, အဝဲဒၣ် ပထံၣ်ဘၣ်လၢအဝဲလဲၤဝဲဒၣ်လၢ အၤဆူၣ်စီၤပၤအိၣ်, ဒီးအၤဆူၣ်စီၤပၤန့ၣ်မၤစၢၤအီၤ လၢအဒုၣ်အဒါမ့ၢ်ဝဲဒၣ်ပှၤအံၣ်စရ့လးဖိ, ဒီးစူၤရံ, ပှၤခံဖုန့ၣ် အၤဆူၣ်မၤနၢၤက့ၤဝဲ, ဒီးလၢအဂီၢ်ဒုးညီ အဝဲပူၤဖျဲးဝဲ ဘၣ်ဆၣ်သနာ်က့ဒီး ဒီးပထံၣ်ဘၣ်လၢအကတၢၢ်ဟီဒုးန့ၣ် မတၤတဂၤဟဲက့ၤလဲၣ်နီၤ, အဝဲအၤဆူၣ်စီၤပၤဟဲက့ၤထီဒါက့ၤအီၤဒီး အဝဲပှၤယူဒၤဖိဘၣ်လဲၤကဲကုၢ်စ့ၢ်ကီးလီၤ. အဃိသတးန့ၣ်နီၤ အဲၣ်ဒိးဟ့ၣ်ပှၤလၢမၤန့ၢ်တနံၤန့ၣ် အဝဲ တၢ်ဃုထၢ, ဖဲတၢ်ကီတၢ်ခဲဘၣ်နၤအခါန့ၣ် နကဃုထၢပှၤဖဲလဲၣ်တဂၤလဲၣ်. ဒီးပထံၣ်ဘၣ်လၢစီၤပၤအၤဃးဃုထၢလၢ ပဒိၣ်ပပှၢ်သ့ၣ်တဖၣ်, ပဒိၣ်ပပှၢ်သ့ၣ်တဖၣ်အဃိသတးဒီးန့ၣ် အဝဲလီၢ်ခံကတၢၢ်ဒီးအဝဲတုၤလၢတၢ်ဟးဂီၤစ့ၢ်ကီးလီၤ. ဒီးပကဆဲးလဲၤလၢမုၢ်သၢနံၤန့ၣ်နီၤ, မ့မ့ၢ်ယစံးကပျၢ်တၢ်ဘၣ်သ့ၣ် မ့ၢ်တဘၣ်လိာ်သးဒီးပှၤကညီအဝဲဒၣ်အိၣ်မူတၢ်မၤလိအသ့ၣ်နီၤ, မ့ၢ်ကလီၤဝါတဲဝဲဒၣ် what is in a name နီၤ, တဲဝဲဒၣ်နီၤ, တၢ်မနုၤအိၣ်လၢမံၤအကိပူၤလဲၣ်နီၤ, တဲဝဲဒၣ်နီၤ, တၢ်မနုၤအိၣ်လၢမံၤအကိပူၤလဲၣ်. ဒီးပကမၤလိဘၣ်ဖဲဝံယၡါယၤခိၣ် 8, ဝံယၡါယၤခိၣ် 8 ဆၢဖိ 1 တုၤလၢ 10 န့ၣ် တဲဝဲဒ်လဲၣ်န့ၣ်, ဒီးယွၤစံးဘၣ်ယၤ, ဟံးန့ၢ်တၢ်ဘ့ၣ်ဘၣ်ဖးဒိၣ်တဘ့ၣ်လၢနဂီၢ်, ဒီးကွဲး မၤဟးၡလးရၤၡဘး လၢအလိၤ လၢပှၤကညီအထိၣ်ဒံးတက့ၢ်. ဒီးယကဟံးန့ၢ်လၢယဂီၢ် ပှၤအုၣ်အသးအမ့ၢ်အတီ, ပှၤလုၢ်တၢ်အဒိၣ်, စီၤအူရံယၤ, ဒီးစီၤဘ့ရကယၤအဖိခွါ စီၤစကၤရယၤ ဒ်သိးအကအုၣ်အသးလီၤ. ဖဲန့ၣ် ယွၤတဲဒၣ်ဒီးဝံယၡါယၤလီၤ. မၢကွဲးနီၣ်ဃာ်ဝဲဒၣ် မံၤတဖျၢၣ်အံၤ လၢကွဲးဝဲဒၣ်လၢ မၤဟးၡလးရၤၡဘး မံၤတဖျၢၣ်အံၤ လၢ လံာ်ကိးဝဲဒၣ်လၢ scripture နီၤ, လၢလံာ်ပူၤနီၤ, မၢကွဲးဝဲဒၣ် ခီပညီန့ၣ်ကဲဝဲ public မးနီၤ, ခီပညီန့ၣ် ဒုးသ့ၣ်ညါဆိပာ်စၢၤဝဲဒၣ်မံၤတဖျၢၣ်အံၤ, ဒီးပှၤအုၣ်အသးဒီးဒ်န့ၣ် အဝဲပှၤလုၢ်တၢ်ဒိၣ်ခံဂၤ အုၣ်အသးဖဲန့ၣ်လၢ အတၢ်ကွဲးသ့ၣ်တဖၣ်အံၤ လၢတချုးလၢတၢ်မၤသးဒီးပှၤယူဒၤဖိသ့ၣ်တဖၣ်အဂီၢ်လီၤ. ဒီးဒ်ဖဲကီးပမၤလိတ့ၢ်အသိးမ့ၢ်ဧါနီၤ, ဝံယၡါယၤဖဲ 734 BC န့ၣ် တဲပာ်စၢၤတၢ်မ့ၢ်ဧါနီၤ, ဒီးတဲပာ်စၢၤတၢ် ဒီးမံၤတဖျၢၣ်န့ၣ် ကွဲးလီၤဝဲစ့ၢ်ကီး ဖဲန့ၣ်တဆၢကတီၢ်ဃီဖဲစ့ၢ်ကီးလီၤ. ဒီးအဆၢဖိ 3 တဲဝဲဒၣ်, ဒီးယသုးဘူးယသးဆူဝံပိာ်မုၣ်အအိၣ်, ဒီးဒၢထီၣ်ဝဲ, ဒီးဆံးစၢ်န့ၢ်အဖိခွါတဂၤလီၤ. ဒီးယွၤစံးဘၣ်ယၤ, ယုၢ်အမံၤလၢ မၤဟးၡလးရၤၡဘးန့ၣ်တက့ၢ်. ဒီးပသ့ၣ်ညါဘၣ်လၢ ဝံအဖိခွါခံဂၤတဂၤ အဝဲအမါဒၢထီၣ် ဒီးအဖိခွါအိၣ်ဖျဲၣ်ထီၣ် ဒီးယုၢ်ဝဲမံၤလၢ ဖဲမုၢ်ကီၢ်လၢအဝဲကွဲးနီၣ်ကွဲးဃါဝဲတဖျၢၣ်လၢတချုးလၢဖိသၣ်တဂၤအိၣ်ဖျဲၣ်ဒီးဘၣ်ခါန့ၣ် ကွဲးနီၣ်ပာ်စၢၤဝဲလီၤ. ဘၣ်မနုၤဃိလဲၣ်န့ၣ် တဲဝဲဒၣ် အဂ့ၢ်ဒ်အံၤ, ဖိသၣ်တချုးသ့ၣ်ညါကိးယပၢ်ဒီးယမိၢ်န့ၣ်ဒီး, ပှၤကစူးကွံာ် ဒၤမ့းစ့းအစုလီၢ်ခီၣ်ခိၣ်, ဒီးၡၤမရံအတၢ်ဂုာ်န့ၢ်လၢအၤၡူၣ်အစီၤပၤအမဲာ်ညါလီၤ. ဒီးပတဲတ့ၢ်လံဖဲမုၢ်ခီၣ်ထံးနံၤန့ၣ် အဝဲက့ၤပာ်ဖျါဂ့ၤဝဲတစဲးဖိလီၤ. ဒီးတနွံညါတီၢ်ပူၤန့ၣ် ပမၤလိဝဲဒၣ်ဝံယၡါယၤခိၣ် 7 ဒီးဆၢဖိ 8 အဆၢဒိၣ် 8 အပူၤအဃိသတးန့ၣ် အဝဲက့ၤပာ်ဖျါက့ၤဝဲဒၣ်လၢဆၢဖိ 7 အပူၤလၢ ဒ်ပသရၣ်အဲၣ်ဒရ့တဲဝဲအသိးန့ၣ် ဖဲန့ၣ် ပသ့ၣ်ညါဘၣ်လၢ ဖိသၣ်ဖဲအိၣ်ဖဲကအိၣ်ဖျဲၣ်ထီၣ် ဒီးဖဲအကိးအမိၢ်အပၢ်တဘၣ်ဒံးဘၣ်န့ၣ် အဆၢကတီၢ်န့ၣ် ညီနုၢ်န့ၣ် ဖိသၣ်န့ၣ်မၤသးဖဲ 1 နံၣ်ဒီး 2 နံၣ်ဘၢၣ်စၢၤန့ၣ် မၤသး စးထီၣ်ကိးလိမိၢ်ပၢ်ဘၣ်နီၤ. ဒီးဖဲန့ၣ်ခါဒီးပာ်ဖျါဝဲဖဲအံၤန့ၣ် ဖဲအကိးမိၢ်ပၢ်တဘၣ်ဒံးဘၣ်ဆၢကတီၢ်န့ၣ်မနုၤလဲၣ် စူၤရံ ဒီးပှၤအံၣ်စရ့လးဖိ ဒီးအၤၡူၣ်စီၤပၤဟဲမၤနၢၤတုၤဝဲတ့ၢ်ဖဲဒၣ်လၢ အဝဲ 732 BC ပထံၣ်ဘၣ်ဖဲန့ၣ် အဝဲ ပှၤစူၤရံဖိ ဘၣ်တၢ်မၤဟးဂီၤကွံာ်ဝဲဒၣ် ဒီးက့ၤလီၤက့ၤလၢ 722 ပမ့ၢ်ဆဲးလဲၤလၢမဲာ်ညါဒ်န့ၣ် ကပာ်ဖျါဝဲစ့ၢ်ကီးလီၤနီၤ. ဒီးကဲဝဲဒ်လဲၣ် ဆၢဖိ 5 ဒီး 6 န့ၣ် တဲဝဲဒ်လဲၣ်, ဒီးယွၤကတိၤကဒီးတၢ်ဒီးယၤဒီးစံးဝဲဒၣ်, မ့ၢ်လၢပှၤဂီၢ်မုၢ်အံၤ ညိကွံာ်ၡံလိာ်အထံတဖၣ်လၢ အယွၤကယီကယီ, ဒီးသးခုဝဲလၢရၤစံၣ် ဒီးစီၤရမၤလယၤအဖိခွါအဂ့ၢ်ဒီး, ကွၢ်ကွၢ်, ယွၤကဒုးဟဲလၢအဖီခိၣ်လၢထံမိၢ်ပှၢ်အထံဆူၣ်, ဒီးအါဒ်ပစံးတၢ်အသိး အၤၡူၣ်စီၤပၤ, ဒီးအကဟုကညီၢ်ခဲလၢာ်, ဒီးကထီၣ်လၢအကျိၤခဲလၢာ်အဖီခိၣ်, ဒီးလုၢ်ဘၢအနံၤခဲလၢာ်လီၤ. ဖဲန့ၣ်ပာ်ဖျါဝဲဒၣ်လၢ မ့ၢ်လၢပှၤဂီၢ်မုၢ်ညိကွံာ်ဝဲဒၣ် ၡံလိာ်အထံတဖၣ်လၢအယွၤလီၤကယီကယီ, တၢ်လၢထံယွၤလီၤကယီကယီန့ၣ် ဒိလီၤဝဲဒၣ် ဝံအတၢ်ဟ့ၣ်ပလီၢ်သွဲသ့ၣ်, ဒိလီၤဝဲဒၣ်ယွၤအတၢ်ဟ့ၣ်ပလီၢ်သွဲသ့ၣ် လၢကဃၣ်က့ၤအသးလၢအသွဲသ့ၣ်တၢ်ဒဲးဘး, ဒီးဟဲက့ၤဆူယွၤအအိၣ်, ဒီးယွၤကမၤစၢၤသွဲသ့ၣ်လီၤ. ဘၣ်ဆၣ်သနာ်က့ ခီဖျိလၢသွဲသ့ၣ်တဒိကနၣ်ဘၣ်အဃိန့ၣ် ပထံၣ်ဘၣ်လၢ သွဲသ့ၣ်ဒိးသန့ၤသးလၢ စူၤရံ အခိၣ်ကိးဝဲဒၣ်လၢ ရၤစံၣ်တဂၤ, ဒီးစီၤပၤ အဝဲ အံၣ်စရ့လးစီၤပၤ, ဒီးသွဲသ့ၣ်ဒိးသန့ၤသးလၢစီၤပၤသ့ၣ်တဖၣ်အဃိသတးဒီးန့ၣ် ယွၤန့ၣ်သးဟဲထီၣ်သွဲသ့ၣ်ဒီးမၢဝဲဒၣ်လၢမနုၤလဲၣ် ထံမိၢ်ပှၢ်, ထံမိၢ်ပှၢ်တဘိန့ၣ် ဒိလီၤဝဲဒၣ်လၢအၤၡူၣ်အသုးမုၢ် စီၤပၤ ဟဲဒုးန့ၢ်ဝဲဒၣ်မနုၤလဲၣ် ပှၤစူၤရံဖိဒီးပှၤအံၣ်စရ့လးဖိသ့ၣ်တဖၣ်ဖဲန့ၣ်လီၤ. ဒီးပထံၣ်ဘၣ်လၢတၢ်စံၣ်စိၤတဲစိၤပူၤန့ၣ် ဒီးဘၣ်တၢ်စိာ်မၢကဲကုၢ်က့ၤဒီး အဝဲန့ၣ်သွဲသ့ၣ်န့ၣ် လီၤမၢ်ကွံာ်ဝဲဒၣ်ဖဲန့ၣ်စ့ၢ်ကီးလီၤ. ပကကွၢ်ဒံး တကတၢၢ်ဒံးဖဲန့ၣ်ဘၣ်. အဝဲဆဲးလဲၤလၢမဲာ်ညါဒီးတဲဝဲဒ်လဲၣ်န့ၣ် ဒီးကခီဂာ်တၢ်ဆူယူဒၤ, ကလုၢ်ဘၢတၢ်ဒီးလဲၤတၢ်လၢအဖီခိၣ်လီၤ. ကထီၣ်ဘးပှၤပၢလၢအကိာ်, ဒီးအယာ်ထီၣ်အဒံးဆှံန့ၣ် ကပှဲၤနကီၢ် ဟ့မၤနူၤအ့လးဧၢ, ဟ့မၤနူၤအ့လးဧၢ. ပထံၣ်ဘၣ်ဖဲန့ၣ် တမ့ၢ်ထဲဒုးလၢ စူၤရံ ဒီးပှၤအံၣ်စရ့လးဘၣ်. ကဟဲဒုးစ့ၢ်ကီးလၢမတၤတဂၤလဲၣ်, ယူဒၤစ့ၢ်ကီးလီၤ. ပမ့ၢ်ဘၣ်ကွၢ်က့ၤလၢအဆၢဖိ 7 န့ၣ် ပထံၣ်ဘၣ်လၢ ယူဒၤစီၤပၤန့ၣ် လဲၤဃ့တၢ်မၤစၢၤလၢအၤၡူၣ်စီၤပၤအအိၣ်တမ့ၢ်ဧါနီၤ. ဒီးအၤၡူၣ်စီၤပၤန့ၣ် အဝဲဟ့ၣ်ထွဲဝဲဒၣ်တၢ်ထူးတၢ်တီၤသ့ၣ်တဖၣ်ဒီဒူၣ်ဒီထၢလီၤနီၤ. စီၤလိၣ်စီၤပၤအတၢ်ထူးတၢ်တီၤဟ့ၣ်ဝဲက့ၤ, လၢတၢ်လုၢ်ဟံၣ်အပူၤ ယွၤတၢ်ထူးတၢ်တီၤသ့ၣ်တဖၣ်လဲၤဟ့ၣ်ဝဲစ့ၢ်, ဒီးခီပညီန့ၣ် အဝဲလဲၤဒိးသန့ၤသးလၢအၤၡူၣ်စီၤပၤအအိၣ်ဒီးကဲဝဲဒၣ်အၤၡူၣ်အပျဲၢ် ကဲဝဲဒၣ်အၤၡူၣ်အပျဲၢ်အဃိသတးနီၤန့ၣ် အၤၡူၣ်န့ၣ်မၤစၢၤအီၤလၢအဒုၣ်အဒါခံဂၤန့ၣ် အခံဖုန့ၣ် ဒီးလွဲၤဝံၤလီၤဒ်န့ၣ် အၤၡူၣ်စီၤပၤန့ၣ်မၤယဲလီၤ, တကနၣ်လၢာ်အီၤလၢၤဘၣ်နီၤ. ပမ့ၢ်ဖးက့ၤအီၤလၢ ဆူမဲာ်ညါန့ၣ်နီၤ ပကဖးဝဲဒ်လဲၣ်န့ၣ် အတဲဝဲဒ်လဲၣ်ဖဲအံၤ, အပၣ်ဝဲဒၣ်ဟ့မၤနူၤအ့လးဧၢ ဖဲန့ၣ်တဖျၢၣ်နီၤ ယွၤအိၣ်ဒီးပှၤဖဲန့ၣ်, ခီပညီန့ၣ် ပှၤယူဒၤဖိထံၣ်ဘၣ်တၢ်ကီတၢ်ခဲ, ထံၣ်ဘၣ်တၢ်နးတၢ်ဖှီၣ်, ဒီးဘၣ်တၢ်စိာ်မၢကဲကုၢ်, ဒီးတအိၣ်ဘၣ်လၢအထံလီၢ်ကီၢ်ပူၤဘၣ်. ဘၣ်ဆၣ်သနာ်က့န့ၣ် မ့ၢ်လဲၣ်, ယွၤတၢ်သးကညီၤအိၣ်ဒံးဖဲန့ၣ်ဒံး. ယွၤတဲဝဲဒ်လဲၣ်, ယအိၣ်ဒီးနသုဖဲန့ၣ်ဒံး, ယွၤအိၣ်ဒီးပှၤဖဲန့ၣ်ဒံး. ဘၣ်ဆၣ်သနာ်က့ တမ့ၢ်လၢစီၤပၤအဂီၢ်လၢၤဘၣ်, မ့ၢ်ဧါနီၤ. ခိၣ်တိန့ၣ် ယွၤတဲစီၤပၤလၢကဃ့တၢ်မၤစၢၤလၢယွၤအဂီၢ်, ဘၣ်ဆၣ်သနာ်က့ ခီဖျိစီၤပၤအၤဃး တကနၣ်လၢယွၤလၢၤဘၣ်အဃိသတးဒီးန့ၣ် ယွၤအတၢ်သးကညီၤန့ၣ် အိၣ်ဒံးတၢ်တၢ်လၢ ပှၤလၢအဒိးသန့ၤသးလၢယွၤအဖီခိၣ်သ့ၣ်တဖၣ်လီၤ. ပမ့ၢ်စဲးဖးလၢဆၢဖိ 9, ဆၢဖိ 9 န့ၣ် တဲဝဲဒ်လဲၣ်န့ၣ်, ဒီးကအၢဒၣ်သုဝဲတက့ၢ်, ပှၤဂီၢ်မုၢ်သ့ၣ်ဧၢ, ဒီးလီၤကၢ်တက့ၢ်, ပှၤအိၣ်လၢကီၢ်ယံၤသ့ၣ်ဧၢ, ကနၣ်တက့ၢ်, က့ၣ်တူာ်သုယီၢ်ဒ့, ဒီးလီၤကၢ်တက့ၢ်, က့ၣ်တူာ်သုယီၢ်ဒ့ဒီးလီၤကၢ်တက့ၢ်. ကူၣ်လိာ်တၢ်တက့ၢ်, ဒီးကကဲထီၣ်တၢ်ကလီကလီလီၤ. ကတိၤတၢ်ကတိၤတက့ၢ်, ဒီးတအိၣ်ဂၢၢ်ဆိးကျၢၤဘၣ်. အဂ့ၢ်ဒ်အံၤ, ယွၤအိၣ်ဒီးပှၤလီၤ. ဖဲန့ၣ် ဝံယၡါယၤဒုးသ့ၣ်ညါဘၣ်စ့ၢ်ကီးပှၤယူဒၤဖိ အသးသွဲသ့ၣ်ထံၣ်ဘၣ်တၢ်ကီတၢ်ခဲလၢအစူၢ်စီၤပၤ ဟဲဒုးက့ၤသွဲသ့ၣ်ဒီးဒ်န့ၣ်, သွဲသ့ၣ်အတၢ်ကူၣ်ထီၣ်ဖးလီၤလၢကမၤမုာ်သးဒီးအစူၢ်စီၤပၤသ့ၣ်တဖၣ်မ့ၢ်ဂ့ၤ, ဒီးကဃုတၢ်ပူၤဖျဲးအလီၢ်သ့ၣ်တဖၣ်မ့ၢ်ဂ့ၤ, ယွၤတဲဝဲဒၣ်ဒ်လဲၣ်, အဘျုးတအိၣ်လၢၤဘၣ်. ဘၣ်မနုၤဃိလဲၣ်, သွဲသ့ၣ်န့ၣ် ကဘၣ်လဲၤစိာ်ကဲကုၢ် ကဘၣ်ကဲကုၢ်လီၤ. တၢ်မၤစၢၤတအိၣ်လၢသွဲသ့ၣ်ဖီခိၣ်လၢၤဘၣ်. ဘၣ်ဆၣ်သနာ်က့န့ၣ် ဝံယၡါယၤတဲဝဲဒ်လဲၣ်, အဂ့ၢ်ဒ်အံၤ, ယွၤအိၣ်ဒီးပှၤလီၤန့ၣ် ခီမ့ၢ်န့ၣ် ဟ့ၣ်ထွဲဝဲဒၣ်တၢ်မုၢ်လၢ်တခါလၢ ပှၤလၢအနာ်ယွၤသ့ၣ်တဖၣ်အဂီၢ်, ပှၤလၢအစူၢ်က့ၤနာ်က့ၤယွၤဒီးသန့ၤသးလၢယွၤသ့ၣ်တဖၣ်အဂီၢ်န့ၣ်မနုၤလဲၣ်, န့ၣ်သွဲသ့ၣ်အိၣ်ဒီးတၢ်မုၢ်လၢ် ဒီးအိၣ်ဒီးတၢ်အုၣ်အသးတခါလၢ မနုၤလဲၣ်, သွဲသ့ၣ်မုၢ်တနံၤန့ၣ် ကဟဲက့ၤဘၣ်ဆူသွဲသ့ၣ်ထံလီၢ်ကီၢ်ပူၤလီၤ. ဒီးပကစဲးဖးလၢအမဲာ်ညါဒီးတဲဝဲဒ်လဲၣ်န့ၣ်, အဂ့ၢ်ဒ်အံၤ, ယွၤစံးဘၣ်ယၤဒ်အံၤ, လၢအစုဆူၣ်န့ၣ်ဒီး သိၣ်က့ၤယၤဒ်သိးယသုတပိာ်ပှၤဂီၢ်မုၢ်အံၤအကျဲတဂ့ၤ, ဒီးစံးဝဲဒၣ်, စံးလၢတၢ်ကရၢထီၣ်အၢလၢကယဲၢ်တၢ်လၢပှၤဂီၢ်မုၢ်စံး လၢတၢ်ကရၢထီၣ်အၢအဂ့ၢ်န့ၣ်တဂ့ၤ, ဒီးပျံၤအတၢ်ပျံၤအလီၢ်န့ၣ်တဂ့ၤ, ဒီးဘၣ်ယိၣ်တၢ်တဂ့ၤ. ဖဲန့ၣ်ယွၤဟ့ၣ်ပလီၢ်ဝဲဒၣ်ဝံယၡါယၤဖဲန့ၣ်စ့ၢ်ကီးလီၤ. ခီဖျိလၢပှၤဂီၢ်မုၢ်မနုၤလဲၣ်, အတၢ်ပျံၤတၢ်ဖုး အတၢ်ကူၣ်ထီၣ်ဖးလီၤသ့ၣ်တဖၣ်အံၤန့ၣ် အဝဲတဂၢၢ်တကျၢၤလၢၤဘၣ်. ဒီးယွၤအဲၣ်ဒိးဟ့ၣ်ပလီၢ်ဝဲဒၣ်ဝံယၡါယၤလၢ ကဘၣ်အိၣ်ဒီးတၢ်စူၢ်တၢ်နာ်ဂၢၢ်ကျၢၤလၢအပူၤ, ဒီးမနုၤလဲၣ်, သွဲသ့ၣ်တထံၣ်ဘၣ်တၢ်ကီတၢ်ခဲဘၣ်. ဒီးပထံၣ်ဘၣ်လၢဝံယၡါယၤန့ၣ် တလူၤပိာ်ထွဲဝဲဒၣ်မနုၤလဲၣ် ပှၤကမျၢၢ်ခံဘၣ်. အဝဲအိၣ်ဝဲဒၣ်ဒီးယွၤ ဒီးဒိကနၣ်ယွၤအကလုၢ်, အဝဲတလဲၤကဲဘၣ်ကုၢ်ဘၣ်, ဝံယၡါယၤန့ၣ် တကဲဘၣ်ကုၢ်ဘၣ်, အဝဲပူၤဖျဲးဒီးအတၢ်လဲၤကဲကုၢ်အလီၢ် ဒီးအဝဲအိၣ်တ့ၢ်ဘၣ်လၢထံလီၢ်ကီၢ်ပူၤလီၤ. ဝံယၡါယၤ ခိၣ် 8 ဆၢဖိ 20 တဲဝဲဒၣ်, ဃုတၢ်လၢတၢ်သိၣ်တၢ်သီအအိၣ်န့ၣ်တက့ၢ်. မ့ၢ်တကတိၤဘၣ်ဒ်တၢ်ကတိၤန့ၣ်အသိးဘၣ်ဒီး, မ့ၢ်လၢမုၢ်ဆ့ၣ်အတၢ်ကပီၤတအိၣ်ဘၣ်လၢအပူၤဘၣ်လီၤ. ပထံၣ်ဘၣ်လၢ အစူၢ်စီၤပၤအတၢ်ကတိၤ, တၢ်အၢၣ်လီၤအီလီၤဒီးစီၤပၤအၤဃး တဂၢၢ်တကျၢၤဘၣ်, မ့ၢ်ဧါ, ဒီးတၢ်မ့ၢ်တၢ်တီတအိၣ်လၢအပူၤဘၣ်. ဒီးပထံၣ်ဘၣ်လၢတၢ်မ့ၢ်တၢ်တီအိၣ်လၢအပူၤန့ၣ်လၢယွၤတဂၤလီၤ. အဃိသတးဒီး ပကဘၣ်ဒိးသန့ၤသးလၢယွၤ, ဝံယၡါယၤအဲၣ်ဒိးဒုးသ့ၣ်ညါပှၤလၢ ပကဘၣ်ဒိးသန့ၤသးလၢယွၤ, ပမ့ၢ်တဒိးသန့ၤသးလၢယွၤဘၣ်ဒီးမနုၤလဲၣ်, ပကတုၤလၢတၢ်ကီတၢ်ခဲအပူၤန့ၣ်လီၤ. ဒီးပကထံၣ်ဘၣ်စ့ၢ်ကီးလၢလံာ်စီဆှံကတၢၢ်တဆၢဖဲ စံးထီၣ်ပတြၢၤ, စံးထီၣ်ပတြၢၤခိၣ် 118 ဆၢဖိ 9, ပှၤအါဂၤသ့ၣ်ညါဝဲစ့ၢ်ကီးလီၤ. ဝဲလၢစံးထီၣ်ပတြၢၤခိၣ် စံးထီၣ်ပတြၢၤခိၣ် 118 ဆၢဖိ 9 တဲဒ်န့ၣ်, ဃ့ၢ်ဆူယွၤအအိၣ်န့ၣ်, ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပဒိၣ်ဖးဒိၣ်တက့ၢ်လီၤ. ခီဖျိစီၤပၤအၤဃး အတၢ်သန့ၤသးလၢ မနုၤလဲၣ် လၢပဒိၣ်သ့ၣ်တဖၣ်အအိၣ်အဃိသတးဒီး အတၢ်အိၣ်မူန့ၣ်ကတၢၢ်ဝဲလၢတၢ်ဟးဂီၤန့ၣ်လီၤ. အဃိသတးဒီးလၢမုၢ်မဆါတနံၤအံၤ လံာ်စီဆှံပာ်ဖျါဝဲဒၣ်လၢ Tuesday န့ၣ် တၢ်မနုၤအိၣ်လၢမံၤပူၤလဲၣ်န့ၣ် ပထံၣ်ဘၣ်ဝဲဒၣ်လၢ အိၣ်ဝဲဒၣ်လၢအၤစူၢ်စီၤပၤအိၣ်ဖဲန့ၣ်, ဒီးပထံၣ်ဘၣ်စ့ၢ်ကီးတစုခီဖဲန့ၣ် ဟ့မၤနူၤအ့လးအိၣ်ဝဲစ့ၢ်ကီးဖဲန့ၣ်စ့ၢ်ကီးလီၤ. လၢယွၤအိၣ်ဒီးပှၤ, အဃိသတးဒီး မ်ပကသန့ၤသးလၢယွၤ, တမ့ၢ်လၢပဒိၣ်ပပှၢ်တဂ့ၤန့ၣ်, မ့ၢ်ယတၢ် လံာ်စီဆှံတနံၤညါအံၤ အဝဲအဲၣ်ဒိးဒုးသ့ၣ်ညါပှၤန့ၣ်လီၤ. တၢ်ဘျုး တၢ်ဘျုး ပကလဲၤလီၤလၢညါတတီၤဖိ, ဒ်သိးဖဲမုၢ်ကၢတၢ်မၤလိပာ်ဖျါထီၣ်ဝဲဒၣ်အသိးန့ၣ်မ့ၢ်နီၤ, ယွၤအဝဲန့ၣ်ကီၢ်ယူဒၤဒ်ကဘၣ်ဒိတၢ်ဟီ, ပှၤအံၣ်စရ့လးဖိဖျိးလံ. ဘၣ်ဆၣ်သနာ်က့န့ၣ် ဒ်သိးဒီးယွၤအၢၣ်လီၤပှၤဟီၣ်ခိၣ်ဖိအသိး လၢစီၤပၤစီၤဒၤဝံးအချံသၣ်န့ၣ် ကဘၣ် အခီပညီန့ၣ် ကစၢ်ယ့ၣ်ၡူးခရံာ်န့ၣ် ကဘၣ်ဟဲလီၤအိၣ်ဖျဲၣ်န့ၣ် ကဘၣ်ဟဲလီၤအိၣ်ဖျဲၣ်လီၤ. ပပှၤကညီဖိ လီၤမုၢ်ပြံပြါ တဒိကနၣ်ယွၤဘၣ် လၢအံၤလၢဘၣ်သနာ်က့န့ၣ် ယွၤန့ၣ်ဒ်အၢၣ်လီၤပှၤအသိးကမၤလၢပှဲၤဝဲဒၣ်လီၤမ့ၢ်နီၤ. ဒီးဖဲဖဲအံၤအီၤဒ် မ့မ့ၢ်လၢ ၡူရံဒီးကီၢ်အံၣ်စရ့လးလၢဖြီးလံ ကီၢ်ယူဒၤနာ်က့ လၢခံဘျီဒ်န့ၣ် ဘၣ်တၢ်ကဲကုၢ်ယဲၢ် ဘၣ်ဆၣ်သနာ်က့န့ၣ် ဖဲဖဲအံၤဒ် တၢ်ကတိၤအိၣ်ဝဲဒၣ်တထံၣ်လၢ ဘၣ်တၢ်တီအီၤသနာ်က့န့ၣ် ဘၣ်တဘၣ်တၢ်မၤဟးဂီၤလ့တက့ၢ်ဘၣ်. အခီပညီန့ၣ် အိၣ်ဒ့ၣ်တစဲးဖိဒံး ဒ်သိးဒီး ဒ့တူၢ်တဲဝဲဖဲမုၢ်ကၢန့ၣ် ယွၤပာ်တ့ၢ်ဒံးပှၤကညီတစဲးဖိဒံး လၢပတၢ်အိၣ်မူပူၤန့ၣ် ကဲက့ၤကွၢ်ဒၣ်ဖဲဖဲအံၤဒ်န့ၣ် လၢတၢ်မၤလိအလီၢ်ခံကတၢၢ်တဲဝဲဒၣ်လၢ တဘျီတခီၣ်လၢပတၢ်အိၣ်မူပူၤန့ၣ် ယွၤဟ့ၣ်ဝဲတၢ်ခွဲးတၢ်ယာ်ဒံး ပလီၤဃံၤလီၤဃိၤလဲၤလိာ်ပံသနာ်က့န့ၣ် ယွၤဟ့ၣ်ဝဲတၢ်ဆၢကတီၢ်ဒံး. လၢတၢ်န့ၣ်အဃိန့ၣ် ကွၢ်ကဒါအံၤပနီၢ်သးတၢ်အိၣ်မူမ့ၢ်နီၤ. ကွၢ်ကဒါအံၤပနီၢ်သးတၢ်အိၣ်မူဘျီဒ်န့ၣ် ပမ့ၢ်ပှၤဒ်လဲၣ်တဂၤလဲၣ်. မ့ၢ်ဝံၤဘျီန့ၣ် မ့ၢ်ပအိၣ်ဖဲလဲၣ်တကပၤလဲၣ်. မ့ၢ်ပကလဲၤဒိးသန့ၤထီၣ်ပသးဖဲလဲၣ်တဂၤလဲၣ်. ဖဲပလီၤဃံၤလီၤဃိၤပဂံၢ်ဘါစၢ်အခါန့ၣ်မ့ၢ်နီၤ, မ့ၢ်ပကလဲၤဒိးသန့ၤထီၣ်ပသးလၢမတၤတဂၤအိၣ်လဲၣ်. အဝဲန့ၣ်အီၤဒ်က့ၤကွၢ်ထံလီၤကစၢ်သးမ့ၢ်နီၤ. ခဲကဲပကလဲၤဆူညါ, ပကလဲၤဆူညါလၢ Wednesday ဒီး Thursday မ့ၢ်နီၤ. တၢ်ဘျုးဒိၣ်မးလီၤ. ပကလဲၤလၢ Wednesday တၢ် ကွဲးလီၤဝဲဒၣ်ခိၣ်တီလၢတၢ်မၤလိလၢ Wednesday အဂီၢ်န့ၣ်, ယပျံၤတၢ်လီၢ်တအိၣ်နီတမံၤဖဲယပျံၤယွၤကစၢ်ဒၣ်ဝဲအခါ. ပထံၣ်အလံာ်စီဆှံဆၢလၢတၢ်ဟ့ၣ်လီၤပှၤန့ၣ် ဝံယၡါယၤ ဆၢဒိၣ် 8 ဆၢဖိ 11 တုၤလၢ 15. ဘၣ်ဆၣ်ဒီးယကဖးနီၣ်ခံဆၢဖဲအံၤန့ၣ်, အဆၢဖိ 10 ယကစးဖးလၢအဆၢဖိ 12, 13. ဒီးစံးဝဲဒၣ်, စံးတၢ်ကရၢကရိအၢလၢကယဲၢ်တၢ်လၢပှၤဂီၢ်မုၢ်စံးလၢတၢ်ကရၢကရိအၢအဂ့ၢ်န့ၣ်တဂ့ၤ, ဒီးပျံၤတၢ်ပျံၤအလီၢ်န့ၣ်တဂ့ၤ, ဒီးဘၣ်ယိၣ်တၢ်တဂ့ၤ. ဆၢဖိ 13. တၢ်သုးမုၢ်ဂီၢ်မုၢ်အယွၤန့ၣ် ပာ်စီဆှံအီၤတက့ၢ်, ဒီးမ်အဝဲဒၣ်ကဲထီၣ်သုတၢ်ပျံၤအလီၢ်, ဒီးသုဘၣ်ယိၣ်တၢ်အလီၢ်တက့ၢ်. လံာ်စီဆှံတဆၢအံၤဒုး ဒုးသ့ၣ်ညါပဝဲဒၣ်သ့ၣ်တဖၣ်လၢတၢ်ဂၤတဘၣ်ပျံၤနီတမံၤဘၣ်. ပကဘၣ်ပျံၤထဲယွၤလီၤ. ပာ်စီဆှံယွၤပျံၤယွၤလီၤ. ဒီးပကလဲၤလၢတၢ်မၤလိဖဲန့ၣ်ကွဲးဝဲဒၣ်လၢ တၢ်တဲအိၣ်တထံၣ်တဲဝဲဒၣ်လၢ ကီၢ်အမဲရကၤကီၢ်ခိၣ်နၢ်လၢအမံၤဒၣ် Franklin အဝဲကတိၤလီၤတၢ်လၢထံဖိကီၢ်ဖိလၢအဝဲသ့ၣ်တဖၣ်အိၣ်ဒီးတၢ်သူၣ်လီၤဘှံးသးလီၤဘှါ ခီဖျိလၢအဝဲသ့ၣ်တဖၣ်သူၣ်ဟးဂီၤသးဂီၤအဆၢကတီၢ်န့ၣ် ကတိၤလီၤဝဲဒ်လဲၣ်န့ၣ် တၢ်တမံၤလၢပကဘၣ်ပျံၤဝဲန့ၣ် မ့ၢ်ပကဘၣ်ပျံၤလီၤပကစၢ်ဒၣ်ဝဲအသးလီၤ. တၢ်ထဲတမံၤလၢပကဘၣ်ပျံၤဝဲန့ၣ် မ့ၢ်ပဘၣ်ပျံၤလီၤက့ၤပကစၢ်ဒၣ်ဝဲသးလီၤ. ဒ်သိးစ့ၢ်ကီး ဝံယၡါယၤ ပမၤလိလၢအဂ့ၢ်န့ၣ် ဝံယၡါယၤအတၢ်ကစီၣ်ဆူပှၤဂီၢ်မုၢ်လၢအသးအုးလီၤသးသ့ၣ်တဖၣ်အဂီၢ် တဲဝဲစ့ၢ် ပျံၤတၢ်အလီၢ်တအိၣ်နီတမံၤဖဲပပျံၤယွၤအဆၢကတီၢ်အခါန့ၣ်လီၤ. မုၢ်ကီၢ်ခိၣ်တီကွဲးန့ၣ်လီၤ. ဒီးယွၤဟ့ၣ်ပလီၢ်ဝဲဒၣ်ဝံယၡါယၤ လၢတၢ်ပျံၤတၢ်လၢပှၤဂီၢ်မုၢ်ပျံၤဝဲ ဘၣ်ပျံၤဝဲ, ပကဘၣ်ပျံၤထဲယွၤတဂၤ မုၢ်ကီၢ်ဒ်ဖးမုၢ်ကီၢ် ဝံယၡါယၤဆၢဒိၣ် 12, 13 န့ၣ်လီၤ. ပဘၣ်ပျံၤထဲယွၤတဂၤ ကွၢ်ကဒါဒီးလၢလံာ်လီၣ်ဖျါ 14 ဆၢဖိ 8 တုၤလၢ 12 န့ၣ် အဝဲန့ၣ်မူခိၣ်ကလူးသၢဂၤတၢ်ကစီၣ် ရၤအသးလၢဟီၣ်ခိၣ်ချၢဒီတဘ့ၣ်ဘၣ်ဃးဒီး တၢ်ကစီၣ်တခါလၢအမ့ၢ်ဝဲဒၣ် တၢတဂၤန့ၣ်စ့ၢ်ဒၣ် ပျံၤယွၤဒီးစံးထီၣ်ပတြၢၤ အခီပညီကဘၣ်ပျံၤယွၤဒီးစံးထီၣ်ပတြၢၤ, ဘၣ်ပျံၤထဲယွၤတဂၤလီၤ. မ်ပတဘၣ်ပျံၤဒီးစံးထီၣ်ပတြၢၤ တၢ်ဒူတၢ်ဃိၤအစိကမီၤ လၢမ့ၢ်ဒၣ်မုၣ်ကီၤလံၢ်အစိကမီၤန့ၣ်ဘၣ်. စံးဒၣ် တၢ်လၢတၢ်ပျံၤယွၤအံၤန့ၣ် မ့ၢ်တၢ်မနုၤလဲၣ်, အခီပညီမ့ၢ်တၢ်မနုၤလဲၣ်. ပဟံးန့ၢ်ဒီးလံာ်စီဆှံဖဲအံၤတဆၢခံဆၢဒီး ကစၢ်ယ့ၣ်ၡူးခရံာ်စံးဒၣ်ဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် မးသဲ 22 ဆၢဖိ 37 စံးဒၣ်, အဲၣ်ယွၤနကစၢ်လၢနသူၣ်ဖှံသးလၢဒီးသးဒီဖျၢၣ်ညါ, ဒီးနတၢ်ကူတၢ်ဆးတုၤလၢာ်တက့ၢ်. တၢ်ပျံၤယွၤ, ကစၢ်ယ့ၣ်ၡူးသိၣ်လိပှၤလၢပကဘၣ်အဲၣ်ယွၤ, ပကအဲၣ်ယွၤလၢ ပသူၣ်ဖှံသးလၢ ဒီးပသးဒီဖျၢၣ်ညါ တၢ်ကူတၢ်ဆးတုၤလၢာ်. အဃိန့ၣ်ဒီးတၢ်ပျံၤယွၤန့ၣ်မ့ၢ်ပတူၢ်လိာ်ကစၢ်ယွၤဒ် ယွၤလၢအစီဆှံဒီးအိၣ်ဒီးစိကမီၤဒိၣ်ကတၢၢ်လၢမူခိၣ်ဒီးဟီၣ်ခိၣ်န့ၣ်, အခီပညီန့ၣ် ကစၢ်ယွၤလၢအသ့တၢ်လၢာ်တဂၤအံၤန့ၣ် တၢ်ခဲလၢာ်ခဲဆ့အိၣ်လၢအစုပူၤ, အဃိန့ၣ် ပကဘၣ်ပျံၤထဲအီၤန့ၣ်လီၤ. မုၢ်ကီၢ်လီၣ်ဖျါ 14 ဆၢဖိ 7 န့ၣ်စံးဒၣ် ပကဘၣ်ပျံၤယွၤ, ဟ့ၣ်တၢ်ယူးယီၣ်လၢယွၤ, တၢ်လၢပမၤခဲလၢာ်န့ၣ်လီၤ. တၢ်လၢတၢ်ပျံၤယွၤန့ၣ် မ့ၢ်ဒၣ်ပပာ်ဒိၣ်ယွၤ, မၤတၢ်ဘၣ်ယွၤအသး, အိၣ်မူတၢ်အိၣ်မူလၢတၢ်ယူးယီၣ်ယွၤန့ၣ်လီၤ. ဘၣ်ဃးဒီးတၢ်ပျံၤယွၤန့ၣ် လံာ်စီဆှံအိၣ်ဒီးတဘျုးဆၢ, အိၣ်ဒီဒူၣ်ညါပမ့ၢ်ဖးန့ၣ်လီၤ. ပကွၢ်ဖဲစံးထီၣ်ပတြၢၤ 12 ဆၢဖိ 13 စံးဒီး ပျံၤယွၤဒီးတိၢ်န့ၢ်အတၢ်မၤလိတက့ၢ်. ဒီးလံာ်စီဆှံဆၢအိၣ်ဒံး ပျံၤယွၤဒီးဘူၣ်ထီၣ်ဘါထီၣ်တက့ၢ်. ပျံၤယွၤဒီးစံးထီၣ်ပတြၢၤအီၤတက့ၢ်, ပျံၤယွၤဒီးမၤလၤကပီၤတက့ၢ် စံးဒၣ်. ပမ့မ့ၢ်ပှၤလၢအပျံၤယွၤန့ၣ်ဒီး ပဝဲဒၣ်သ့ၣ်တဖၣ် ကဘၣ်တိၢ်န့ၢ်အကလုၢ်, ဒီးကဘၣ်ဘူၣ်ထီၣ်ဘါထီၣ်အီၤ, ကဘၣ်စံးထီၣ်ပတြၢၤအီၤ, ဒီးပကဘၣ်မၤလၤကပီၤန့ၣ်လီၤ. ဒီးတၢ်လၢတၢ်ဒိကနၣ်ယွၤကလုၢ်, တၢ်ဒိကနၣ်ယွၤန့ၣ်, တၢ်လၢတၢ်ဒိကနၣ်အံၤန့ၣ်မ့ၢ်ဝဲဒၣ် တၢ်အုၣ်က့ၤခီၣ်က့ၤအတၢ်ရ့လိာ်သးဒီးယွၤအသိးသ့ၣ်တခါလီၤ. ပတၢ်မၤလိတဲဝဲဒ်န့ၣ်, တၢ်ဒိကနၣ်ယွၤန့ၣ်မ့ၢ်ဝဲဒၣ် တၢ်အုၣ်က့ၤခီၣ်က့ၤတၢ်ရ့လိာ်သးဒီးယွၤအသိးသ့ၣ်တခါလီၤ. ဒီး စီၤယိၤဟၣ်ကွဲးဖဲ 1 ယိၤဟၣ် ခိၣ် 4 ဆၢဖိ 18 ဖဲန့ၣ်စံးဒၣ် တၢ်ပျံၤတၢ်ဖုးတအိၣ်ဘၣ်လၢတၢ်အဲၣ်တၢ်ကွံအပူၤဘၣ်. တၢ်သ့ၣ်တဖၣ်အံၤမုၢ်ကီၢ် လံာ်လီၣ်ဖျါတဲပှၤလၢကဘၣ်ပျံၤယွၤ, ဒီးဖဲဂီၢ်တဲဝဲဒၣ် တၢ်ပျံၤတၢ်ဖုးတအိၣ်ဘၣ်လၢတၢ်အဲၣ်တၢ်ကွံအပူၤဘၣ်. မ့မ့ၢ်တၢ်အဲၣ်တၢ်ကွံအလၢပှဲၤန့ၣ် ဟီထီၣ်ကွံာ်တၢ်ပျံၤတၢ်ဖုးလီၤ. အဂ့ၢ်ဒ်အံၤ, တၢ်ပျံၤတၢ်ဖုးန့ၣ်အိၣ်ဒီးတၢ်ကိၢ်တၢ်ဂီၤဒီး ပှၤလၢအပျံၤတၢ်န့ၣ် တလၢထီၣ်ပှဲၤထီၣ်လၢတၢ်အဲၣ်အပူၤဘၣ်. အဃိန့ၣ်ဒီး တၢ်လၢတၢ်ပျံၤတၢ်ဖုးန့ၣ်အိၣ်ကလုာ်ကလုာ်, လံာ်စီဆှံတဲပှၤပျံၤ, တၢ်အဲၣ်ဒ်န့ၣ် ဘၣ်ဆၣ်ဒီး ပမ့ၢ်ကွၢ်ကဒါက့ၤန့ၣ် တၢ်လၢတၢ်ပျံၤတၢ်ဖုးန့ၣ်အိၣ်ကလုာ်ကလုာ်လီၤ. အဒိနီၤ, ပှၤလၢအိၣ်ဒီးစိကမီၤဒိၣ်မးတဂၤ, မ့မ့ၢ်ပတံၤသကိးန့ၣ်ဒီး ပကဘၣ်ရ့လိာ်သးဒီးအီၤ, ဘၣ်ဂီၤဖီဒ့လိာ်သးဒီးအီၤတဂၤဒီးတဂၤ, ဒီးပတပျံၤအီၤဘၣ်. ဘၣ်န့ၣ်လၢပသ့ၣ်ညါ ပှၤဝဲန့ၣ်တမ့ၢ်လၢကမၤဆါပှၤ, ကမၤဂ့ၤပှၤ, ကမၤစၢၤပှၤတခီ. အဃိန့ၣ်ဒီး တမံၤန့ၣ်ဒီး ပဝဲသ့ၣ်တဖၣ်ကဘၣ်, ပှၤတန့ၣ် ပှၤလၢအိၣ်ဒီးစိကမီၤလၢပရ့အီၤတဂၤန့ၣ် ပကဘၣ်ပျံၤအီၤ, ပကဘၣ်အဲၣ်အီၤန့ၣ် တၢ်ဂ့ၢ်အိၣ်တခါလၢ ပကဘၣ်သ့ၣ်ညါအီၤ, ပာ်ကဲအီၤပှၤတဂၤ မ့ၢ်ပှၤတဂၤအိၣ်ဒီးစိကမီၤဒီး ပကဘၣ်ရ့ဒီးအီၤလၢ တၢ်ပျံၤတၢ်ပာ်ကဲအီၤန့ၣ်လီၤ. ဒီးတဲဝဲဒၣ် တၢ်လၢဟီၣ်ခိၣ်ပျံၤဝဲန့ၣ် ပနီၢ်ပတဘၣ်ပျံၤဘၣ် တဲဝဲဒၣ် ပကြၢးပျံၤထဲယွၤတဂၤလီၤ. မုၢ်ကီၢ်ပဖးထီၣ်လံာ်စီဆှံန့ၣ်လီၤ. အဃိန့ၣ်ဒီး လံာ်စီဆှံလံာ်မးသဲ ခိၣ် 10 ဆၢဖိ 28 တဲဝဲက့ၤ, ပှၤလၢအမၤသံပနီၢ်ခိဒီးမၤသံပသးတသ့ဘၣ်တဖၣ်န့ၣ် ပျံၤအီၤတဂ့ၤ တဲဝဲ. ပျံၤပှၤလၢအမၤဟးဂီၤပသး ဒီးပနီၢ်ခိလၢလရာ်အပူၤသ့တဂၤန့ၣ်တက့ၢ်. အဝဲန့ၣ် ကစၢ်ယွၤပှၤတၢ်မၢဖိလၢဘၣ်ကခီဖျိဘၣ်လၢတၢ်သ့ၣ်တဖၣ်န့ၣ်လီၤ. အခီပညီန့ၣ် ပှၤလၢအမၤသံပနီၢ်ခိသ့ မၤသံပသးတသ့ဘၣ်န့ၣ် ပတဘၣ်ပျံၤဘၣ်. တၢ်ဒူတၢ်ဃိၤတၢ်ကီတၢ်ခဲသ့ၣ်တဖၣ် ပှၤကလဲၤခီဖျိဘၣ်ကအိၣ်, ဘၣ်ဆၣ်ဒီးပဘၣ်ပျံၤပှၤလၢအမၤသံပနီၢ်ခိဒီးပသးလၢလရာ်သ့န့ၣ် တၢ်သံအထူအယိာ်ဘၣ်ပျံၤန့ၣ်လီၤ တဲဝဲဒၣ်. ခီပညီန့ၣ် ပဝဲဒၣ်သ့ၣ်တဖၣ် ပဘၣ်ပျံၤယွၤလၢအသ့တၢ်လၢာ်တဂၤဒီး ပဘၣ်မူမၤလၤကပီၤန့ၣ်လီၤ. ဘၣ်မနုၤလဲၣ်န့ၣ် ပမ့ၢ်ကွၢ်လၢပတၢ်မၤလိတၢ်တတီၤညါအံၤန့ၣ် ဟ့ၣ်ပှၤခဲလၢာ်ခဲဆ့ပဝဲဒၣ်သ့ၣ်တဖၣ်အံၤ ဒ်ပမ့ၢ်ကစၢဖိမုၣ်ဖိခွါအသိး ပနၢ်ပၢၢ်ကလုၢ်ကထါအဃိဒီး ပဘၣ်မ့ၢ်ပှၤဖိလၢသုးဘူးသးကစၢ်အိၣ် ဒီးဘၣ်ပျံၤယွၤ ဒီးအိၣ်မူမၤလၤကပီၤန့ၣ်လီၤ. သ့ၣ်နၢ်ဘၣ်ဒံးလၢ စီၤဒၤနံးယ့လးတဲဒၣ်ဒီး စီၤပၤဘ့လးစၤသုနီၤ, ဒၤနံးယ့လးခိၣ် 5 ဆၢဖိ 23 န့ၣ် မ့မ့ၢ်ကစၢ်လၢနတၢ်သးအိၣ်လၢအပူၤတဂၤန့ၣ် နတမၤလၤကပီၤဘၣ်အီၤဘၣ်. ဖဲစီၤပၤမၤမုာ်မၤလၤသးဒီး အပဒိၣ်ပှၢ်ဒီးထံကီၢ် မၤလၤကပီၤလီၤအသးအခါန့ၣ် တၢ်ကီတၢ်ခဲအိၣ်အီၤ အဃိန့ၣ် စီၤဒၤနံးယ့လးတဲအီၤ ကစၢ်လၢတၢ်မူသးအိၣ်လၢအပူၤတဂၤန့ၣ် တမၤလၤကပီၤအီၤဘၣ်. အဃိန့ၣ် ပဝဲဒၣ်သ့ၣ်တဖၣ် ပသ့ၣ်ညါဒၣ်လၢ ကစၢ်ယွၤတဂၤ ပကဘၣ်ပျံၤအီၤ, ဒီးဘၣ်ပာ်ကဲအီၤ, ဘၣ်မၤလၤကပီၤလၢပတၢ်အိၣ်မူ, ဒီးပကဘၣ်မ့ၢ်ပှၤတဖုလၢ သ့သ့ၣ်ညါပာ်အီၤလၢတၢ်ဘၣ်တ့ကစၢ်လၢပတၢ်အိၣ်မူန့ၣ်လီၤ. ဒီးပကလဲၤဆူညါတတီၤလၢ Thursday တၢ်သံမူဒံးလၢတသ့ၣ်ညါတၢ်ဘျုးအတၢ်လီၤသးအုး, ဝံယၡါယၤ ခိၣ် 8 ဆၢဖိ 16 တုၤလၢ 22, အဝဲကတိၤတၢ်ဘၣ်ဃးဒီးစီၤပၤအၤဃး စီၤအၤဃးအဂ့ၢ်လီၤ. ပတၢ်မၤလိနွံညါဘၣ်ဃးဒီးစီၤအၤဃးအဂ့ၢ်အါစဲးလီၤ. စီၤအၤဃးတဂၤမ့ၢ်ဝဲဒၣ်စီၤပၤတဂၤလၢမၤဃုာ်တၢ်ဒီးတၢ်ဘါတၢ်ဂီၤတၢ်ဖှီၣ်တၢ်မၤဒိၣ်မး ဘူးတံၢ်မး ဒီးမ့ၢ်ကွၢ်ဖဲ 2 စီၤပၤ ခိၣ် 16 ဆၢဖိ 3 တုၤလၢ 5 န့ၣ် အဝဲန့ၣ် စီၤပၤအၤဃးတၢ်မၤလၢအမၤဝဲသ့ၣ်တဖၣ်, ပတဖးလၢၤဘၣ် ပကတဲဖဲအံၤန့ၣ် အဝဲလုၢ်ထီၣ်တၢ်, တ့ထီၣ်ဘၤလးတၢ်ဂီၤသ့ၣ်တဖၣ် လဲၤလုၢ်ထီၣ်တၢ်, ဒီးပတုၤလၢပမ့ၢ်ကွၢ်ကဒါက့ၤလၢလံာ်စီဆှံ 2 ကပနၢ် ခိၣ် 28 အဆၢဖိ 24 န့ၣ်စံးဒၣ်, ဒီၣ်တဲာ်ကွံာ်ယွၤ အဟံၣ်အဃၢၤအဃိၣ်ဒီး ကးတံာ်ဃာ်ယွၤအဟံၣ်တြဲၤဒီး မၤထီၣ်တၢ်လုၢ်လီၢ်လၢယရူၤၡလ့ၣ်အပူၤ ကိးဒၢဒဲးလီၤ. ပတုၤလၢအမၤဟးဂီၤတၢ်, ကးတံာ်ဃာ်ဝဲဒၣ် ယွၤအဟံၣ်တြဲၤ, အခီပညီန့ၣ် တ့ထီၣ်ဒီးဝဲဒၣ် တၢ်ဂီၤသ့ၣ်တဖၣ်လၢယရူၤၡလ့ၣ် ကိးနီၢ်ဒဲးတဲဝဲဒၣ်, တၢ်လီၢ်အါပူၤ. အဃိန့ၣ်ဒီးမ့ၢ်ကွၢ်ကဒါက့ၤဒီး လံာ်စီဆှံတဆၢအံၤန့ၣ် ကတိၤတၢ် စီၤအၤဃးအတၢ်အိၣ်မူန့ၣ် မ့ၢ်ပှၤတဂၤလၢ ထီဒါကစၢ်ယွၤလီၤလီၤလီၤ. တသန့ၤသးလၢယွၤဘၣ်, သန့ၤသးလၢ တၢ်အူတၢ်သမူ, သန့ၤသးလၢတၢ်ဂီၤတၢ်ဖီၣ်, ဘါထီၣ်တၢ်တၢ်ဖီၣ် လုၢ်ထီၣ်တၢ်ဂီၤတၢ်ဖီၣ်, ပမ့ၢ်ဆဲးဖးလၢအဂ့ၢ်န့ၣ် ပတုၤလၢ ဒ်ပှၤဂၤသ့ၣ်တဖၣ်မၤဝဲလၢတၢ်ခီမ့ၣ်အူတၢ်လုၢ်ထီၣ်ဖိ လၢမ့ၣ်အူသ့ၣ်တဖၣ်န့ၣ် အဝဲသ့ၣ်တဖၣ်မၤဝဲန့ၣ်လီၤ. အဃိန့ၣ်ဒီး လံာ်စီဆှံဖဲဘၣ်ထွဲလိာ်သး ပှၤဟ့ၣ်ပှၤလၢ 5 မိၤၡ့ 32 ဆၢဖိ 18 စံးဒၣ်, လၢာ်လၢအထီၣ်ဖိနၤတဖျၢၣ်န့ၣ် နတပာ်ကဲဘၣ်အီၤဘၣ်. ဒီးနသးပ့ၤနီၣ်လံနယွၤလၢအတ့လီၤနၤလီၤ. အဃိန့ၣ်ဒီး စီၤအၤဃးမ့ၢ်ပှၤတဂၤလၢ သးပ့ၤနီၣ်ကစၢ်ယွၤ, ယွၤလၢအတ့လီၤတဂၤန့ၣ်လီၤ. ဒီးစိၤခဲအံၤန့ၣ် တဲဝဲဒၣ် တၢ်ဘူၣ်တၢ်ဘါအါကလုာ်အိၣ်ထီၣ်ဝဲ, ဘၣ်ဃးဒီးတၢ်ဟိးတၢ်ယီ တၢ်ဝံတၢ်ကလၤ အဝဲသ့ၣ်တဖၣ်အုၣ်သးက့ၤ, အုၣ်သးတၢ်ကွဲးသးသ့ၣ်တဖၣ် တၢ်ကွဲးသးလၢပျၢၤက့ၤ, တၢ်သ့ၣ်တဖၣ် တၢ်ဘါတၢ်ဂီၤတၢ်ဖီၣ်တၢ်ဝံတၢ်အိၣ်ဖးစၢၤလၢပျၢၤလံနီၤ. ဘၣ်ဆၣ်ဒီး တၢ်အုၣ်သးလၢပျၢၤလၢပှၤတဘၣ်ဃးဒီးလံာ်စီဆှံဘၣ်, လၢအထီဒါလံာ်စီဆှံလီၤ. တဒ်သိးလံာ်စီဆှံတဲဘၣ်. အဃိန့ၣ်ဒီး အဝဲသ့ၣ်တဖၣ်လၢအတၢ်အိၣ်မူန့ၣ် မၤဃုာ်တၢ်ဒီးတၢ်ဝံတၢ်နါလၢပျၢၤတဖၣ်အတၢ်မၤန့ၣ်လီၤ. ဒ်တၢ်ဝံတၢ်ပှၤမၤတၢ်ဝံတၢ်နါအတၢ်မၤလၢပျၢၤသ့ၣ်တဖၣ် အဝဲသ့ၣ်တဖၣ်မၤန့ၣ်လီၤ. အဃိဒီးမ့ၢ်ကွၢ်ဖဲမုၢ်ဂီၤ ဝံယၡါယၤ 8 ဆၢ 21 22 ဒီးစံးဒၣ်, ဝံယၡါယၤပာ်ဖျါထီၣ်ဝဲဒၣ် အဝဲသ့ၣ်သန့ၤသးလၢတၢ်ဝံတၢ်နါဒိၣ်န့ၢ်ဒံးသန့ၤသးလၢယွၤ သန့ၤသးလၢတၢ်ဝံတၢ်နါဒိၣ်န့ၢ်သန့ၤသးလၢယွၤ, အဝဲန့ၣ် တၢ်ဝဲလီၤဂာ်ဒီးစီၤအၤဃးအတၢ်အိၣ်မူန့ၣ်လီၤ. အဃိန့ၣ်ဒီး ဝံယၡါယၤတဲဝဲဒၣ် ပှၤဂီၢ်မုၢ်တဖၣ်အံၤ တဲဒၣ်မၤသူၣ်ဒိၣ်သးဖျိး ဒီးဆိၣ်အၢအဝဲသ့ၣ်စီၤပၤ, ဝံယၡါယၤ 8 ဆၢ 21 မၤသးဒိၣ်ထီၣ်ကစၢ်ယွၤ ခီပညီတဒိကနၣ်ယွၤကလုၢ်ဘၣ် လဲၤလုၢ်ထီၣ်ပာ်ထီၣ်တၢ်, အဃိန့ၣ် အဝဲသ့ၣ်တဖၣ်မၤသးဒိၣ်ယွၤဒီးဆိၣ်အၢဝဲဒၣ်အစီၤပၤ ခီပညီဆိၣ်အၢယွၤန့ၣ်လီၤ. ဒီးမ့ၢ်ကွၢ်ကဒါက့ၤ စီၤအၤဃးမ့ၢ်ပှၤတဂၤလၢအဆှၢဝဲဒၣ်ပှၤဂီၢ်မုၢ်တဖၣ်ဆူ တၢ်ဝံတၢ်နါအတၢ်ဘါန့ၣ်လီၤ. ဒီးပကွၢ်ကဒါက့ၤလၢအတၢ်အိၣ်မူလီၢ်ခံကတၢၢ်န့ၣ် စီၤအၤဃးသံန့ၣ် ဘၣ်တၢ်လဲၤခူၣ်လီၤ ဒီးပှၤတပာ်ကဲအီၤဘၣ်, ဒီးပှၤတလဲၤစိာ်အီၤဆူစီၤပၤအတၢ်သွၣ်ခိၣ်ဘၣ်. မ့ၢ်ကွၢ်ဖဲ ခံကွဲးနၢ်ကီၢ် 28 ဆၢ 27 န့ၣ် ပှၤတလဲၤပာ်လၢစီၤပၤတၢ်သွၣ်ခိၣ်, ဒီးပမ့ၢ်ကွၢ်ကဒါက့ၤ လံာ်စီဆှံအဝဲသ့ၣ်တဖၣ်ဘၣ်သ့ၣ်ညါဝဲ ကစၢ်ကလုၢ်ကထါအိၣ်ဘၣ်စၢၤဝဲဒၣ်လၢစီၤမိၤၡ့အစိၤန့ၣ် 3 မိၤၡ့ 20 ဆၢ 27 စံးဒၣ်, ပှၤလၢအအိၣ်ဒီးပှၤသံကလၤ ပှၤမ့ၢ်ထံၣ်ဝံ ကဘၣ်တၢ်မၤသံအီၤဒီးကွံာ်သံအီၤလၢလၢၢ်လီၤ. လၢစီၤမိၤၡ့အစိၤလံ ပှၤသ့ၣ်တဖၣ်သ့ၣ်ညါခဲလၢာ်လီၤ. ပှၤလၢအမၤတၢ်ဝံတၢ်ကလၤန့ၣ် အဝဲသ့ၣ်တဖၣ် တဘၣ်အိၣ်လၢပှၤအံၣ်စရ့လးဖိကျါ ကဘၣ်အိၣ်လၢအဝဲသ့ၣ်တဖၣ် ကဘၣ်တၢ်မၤသံအီၤ ဒီးတၢ်ကွံာ်သံအီၤလၢလၢၢ်လီၤ. ဒီးအဃိန့ၣ်ဒီး စီၤမိၤၡ့တဲပာ်စၢၤဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် ဖဲအဝဲသ့ၣ်တဖၣ်တချုးလဲၤနုာ်လီၤလၢ ကီၢ်ကနၤဧၣ်ဒံးဘၣ် အိၣ်က့ၤ 5 မိၤၡ့ 18 ဆၢဖိ 9 တုၤလၢ 14 န့ၣ်နီၤ ပကတဲဖဲတစဲးဖိဖဲအံၤန့ၣ် တဲဝဲဒၣ် တဘၣ်မၤဒ်ပှၤကလုာ်လၢယွၤဟီထီၣ်ကွံာ်အီၤ အလုၢ်အလၢ်အသိးန့ၣ်တဂ့ၤ. ပှၤသ့ၣ်တဖၣ်အံၤန့ၣ် ခီဖျိလၢအဝဲသ့ၣ်တဖၣ်အိၣ်မူန့ၣ်ဒီး လုၢ်ထီၣ်တၢ်ဘူၣ်ထီၣ်ဘါထီၣ်တၢ်ထီၣ်မၤ ဖဲအသးအဃိန့ၣ်ဒီး မၤတၢ်အၢလဲၤလဲၤလၢ လုၢ်ထီၣ်ပာ်ထီၣ်တၢ်ဂီၤတၢ်ဖီၣ် မၤမုၣ်ကီၤလံၢ်အတၢ်မၤခဲလၢာ်ခဲဆ့အဃိန့ၣ်ဒီး ပှၤသ့ၣ်တဖၣ်ကစၢ်ယွၤဟီထီၣ်ကွံာ်လီၤ. ဒီးမ့ၢ်ဖးလံာ်စီဆှံလၢအဂၤဆၢတဲဝဲဒၣ်လၢ ပှၤသ့ၣ်တဖၣ်ခီဖျိလၢအိၣ်လၢထံကီၢ်ပူၤန့ၣ် မၤဘၣ်အၢထံကီၢ်အဃိဒီးယွၤထံကီၢ်ဘိးထီၣ်ကွံာ်လီၤ. ခီပညီကစၢ်ယွၤဟီထီၣ်ကွံာ်လီၤ. ဘၣ်မၤဒ်ပှၤသ့ၣ်တဖၣ်လုၢ်လၢ်အသိးတဂ့ၤ. ကစၢ်မၢလီၤဝဲဒၣ်ပှၤအံၣ်စရ့လးဖိလၢကလဲၤနုာ်လီၤသ့ၣ်တဖၣ်န့ၣ် အဃိန့ၣ်ဒီးပကွၢ်ဖဲန့ၣ် တၢ်ကါဒိၣ်ကတၢၢ်န့ၣ်လၢ ပှၤအံၣ်စရ့လးဖိသ့ၣ်တဖၣ်ကဘၣ်ဒိကနၣ်ယွၤကလုၢ်လီၤ. ဒီးပဝဲနာ်က့မး ပဘၣ်မ့ၢ်ပှၤကလုာ်လၢအဒိကနၣ်ကစၢ်ကလုၢ်လီၤ. ဖဲန့ၣ်တၢ်ကါဒိၣ်ထံၣ် ပတၢ်မၤလိတဲဝဲဒ်လဲၣ်, တၢ်လီၤမၤလီၤဖးသးဒီးတၢ်ဝံတၢ်နါအတၢ်မၤအံၤ မ့ၢ်တၢ်သးတီဒီးယွၤလီၤ. ပမ့ၢ်အိၣ်ဒီးတၢ်သးတီဒီးယွၤ လၢပတၢ်အိၣ်မူပူၤန့ၣ်ဒုး တမ့ၢ်လၢပကမၤတၢ်ဝံတၢ်နါတၢ်မၤဘၣ်. ပကဟံးဃာ်ကစၢ်ကလုၢ်ကထါ ပကသးတီဒီးကစၢ်ယွၤန့ၣ်လီၤ. ပကွၢ်ဒီး ဖဲအံၤန့ၣ် ပတၢ်မၤလိဟ့ၣ်ပှၤဘၣ်ဃးဒီးစီၤပၤလၢအဂၤတဂၤဒီးက့ၤ တၢ်ကွဲးနီၣ် 10 ဆၢဖိ 13 ဒီး 14 န့ၣ် အဝဲစီၤပၤစီၤစီလူးလီၤ. စီၤပၤစီၤစီလူးမ့ၢ်ဝဲဒၣ် ပှၤအံၣ်စရ့လးဖိစီၤပၤအဆိကတၢၢ်တဂၤလၢ ဘၣ်တၢ်ပာ်ထီၣ်အီၤ ဒီးတၢ်ပာ် ခီပညီတၢ်လူအီၤဒီးသိမူမူနီၢ်နီၢ်, တၢ်ဃုထၢထီၣ်မူမူနီၢ်နီၢ်. ဘၣ်ဆၣ်ဒီးတၢ်အိၣ်မူန့ၣ် အဝဲတမ့ၢ်ပှၤလၢလူၤဘၣ်မၤဘၣ်ယွၤသးနီတဘျီ. အဃိန့ၣ် ပဖးဒ်လၢစီဆှံဖဲအဆၢဖိ 1 ကီၢ်ရ့ၣ် 10 အဆၢဖိ 33 ဒီး 14 န့ၣ်, ဒီးစီၤစီလူးသံဝဲလၢအတၢ်ကမၣ်အဃိ, လၢအမၤကမၣ်ဘၣ်ယွၤ, ယွၤကလုၢ်ကထါလၢအတတိၢ်န့ၢ်ဘၣ်ဝဲဘၣ်အဃိ, ဒီးလၢအဃ့တၢ်လၢပှၤအိၣ်ဒီးပှၤသံကလၤဒီးသံကွၢ်အီၤအဃိ, ဒီးတသံကွၢ်ဘၣ်တၢ်လၢယွၤဘၣ်. ဆၢဖိ 14 စ့ၢ်န့ၣ် မၤသးဒ်န့ၣ်ဒီး အဝဲဒၣ်မၤသံအီၤဒီးဘိးဃၣ်ဘီမုၢ်ဆူစီၤဒၤဝံး, စီၤအံၤၡဲအဖိခွါစီၤဒၤဝံးအအိၣ်လီၤ. အခီပညီန့ၣ် ခီဖျိလၢအဝဲဒၣ် မၤကမၣ်ဘၣ်ယွၤ, လဲၤဃ့ဝဲဒၣ်တၢ်မၤစၢၤလၢတၢ်ဝံတၢ်ကလၤ, ကိးထီၣ်ဃ့တၢ်မၤစၢၤလၢန့ၣ် တဃ့တၢ်မၤစၢၤလၢယွၤအဃိန့ၣ်ဒီး ကစၢ်ယွၤညိကွံာ်အီၤန့ၣ်လီၤ. အဲၣ်ဒိးဖးလံာ်စီဆှံအဂၤတဆၢစ့ၢ်, 1 ကီၢ်ရ့ၣ်သုးခိၣ် 10 ဆၢဖိ 14, မၤသးဒ်န့ၣ်ဒီး ပှၤလၢယအဲၣ်အီၤသ့ၣ်ဧၢ, ဃ့ၢ်ဟးဆှဲးတၢ်ဘါတၢ်ဂီၤတက့ၢ်. ဆိကမိၣ်လံာ်စီဆှံဆၢဝဲအံၤလၢ ပှၤကရံၣ်သူးဖိအဆၢကတီၢ်နာ်က့န့ၣ် တၢ်သ့ၣ်တဖၣ်ကအိၣ်လီၤ. အဃိန့ၣ်ဒီး ကစၢ်ကလုၢ်ကထါစံးဒၣ် မၤသးဒ်န့ၣ်ဒီး ပှၤလၢယအဲၣ်အီၤသ့ၣ်ဧၢ, ဃ့ၢ်ဟးဆှဲးတၢ်ဘါတၢ်ဂီၤတက့ၢ်. ဒီးပကသ့ၣ်နီၣ်ဘၣ်က့ၤ မုၢ်ဂီၤလံ တၢ်ကတိၤတထံၣ်လၢမ့ၢ် တၢ်မၤလီၤဖးသးဒီးတၢ်ဝံတၢ်နါတၢ်မၤအံၤ မ့ၢ်ဒၣ်တၢ်သးတီဒီးယွၤလီၤ. အဃိန့ၣ် ဒ်ပဝဲဒၣ်သ့ၣ်တဖၣ် ပမ့ၢ်ကစၢ်ဖိမုၣ်ဖိခွါအသိး ပကအိၣ်ဒီးတၢ်သးတီဒီးကစၢ်ယွၤ, ဒီးတၢ်ဂီၤပတဘၣ်ပျံၤနီတမံၤဘၣ်, တၢ်ကီတၢ်ခဲဒုးကဟဲဘၣ်ပှၤဒီခီ, မ့ၢ်ဂ့ၤမ့ၢ်ဘၣ်ဆၣ်ဒီး ပမ့ၢ်သးတီဒီးကစၢ်ယွၤ ပသ့ၣ်ညါဘၣ်ဒၣ် ပကအိၣ်ဝဲဆိးကျၢၤလၢပူၤန့ၣ်လီၤ. တၢ်ဘျုး ဒီးလၢ တချုးလၢယလဲၤဒံးလၢအလီၢ်ခံကတၢၢ်ဘၣ်အခါန့ၣ် ဒ်သိးဒီးတၢ်မၤလိပာ်ဖျါထီၣ်ဝဲဒၣ်ဖဲမုၢ်ကၢအသိးန့ၣ် ကဘၣ်ဘူၣ်ထီၣ်ဘါထီၣ်ယွၤလီၤ. ပှၤတဂၤလဲၤသံကွၢ်ဝဲဒၣ်ဒ်သိးဒီး ဘ့ဒ့ၣ်သရၣ်ယၤန့ၣ်မ့ၢ်နီၤ, ဝံၤဘျီဒုးလၢခိၣ်ဂီၢ်ဒုး ပှၤတရၢန့ၣ်ဆ့ၣ်နီၤဝဲဒၣ်ဘျီဒုးန့ၣ် အဝဲသ့ၣ် ဘူၣ်ထီၣ်ဘါထီၣ်ဒ်သိးတၢ်ဝံတၢ်ကလၤ ပဆိကမိၣ်လၢ ဘ့ဒ့ၣ်သ့ၣ် ဝံၤဘျီဒုး ပှၤမၤအထဲလဲၣ်အောက်လဲၣ်သ့ၣ်တအိၣ်လၢၤဘၣ် တမ့ၢ်ဘၣ်, လၢကီၢ်ချၢနာ်က့အိၣ်က့ၤ ဒီးဖဲဖဲအံၤ တဘူးဒီးယဟံၣ်ဘၣ်န့ၣ် ယမ့ၢ်လဲၤလၢစ့ပူၤန့ၣ် ကီၤလၤမုၢ်ပှၢ်လၢ အဝဲဝၤဟးလၢကျဲကပၤမ့ၢ်ထံၣ်ဝဲန့ၣ် အဲၣ်ဒိးဟ့ၣ်ဒုးဝဲဒၣ်လံာ်က့, ဘျီဒုးန့ၣ် ပျးဃီၤဒၣ်လၢအ sign မ့ၢ်နီၤ, အ sign န့ၣ်မ့ၢ်လဲၣ်, လၢကဖးဝဲဘ့ဒ့ၣ်မ့ၢ်နီၤ, ကဖးဝဲလၢကနၤသ့ၣ်မနုၤသ့ၣ်, ယန့ၣ်အဒ်သိးသိးလီၤ. စီၤပၤစီၤစီလူးလဲၤထံၣ်ဝဲဒၣ်ပှၤမုၢ်ပှၢ်တဂၤလၢဖဲဖဲ အဝဲအပၢတၢ်အခါန့ၣ် နာ်က့ကဲအံၤလီၤ. ကဲအံၤလီၤ. လၢတၢ်န့ၣ်အဃိန့ၣ် အဝဲ တၢ်မ့ၢ်တၢ်လံၣ်အီၤဒ်န့ၣ် ပသ့ၣ်ညါအီၤဒ်လဲၣ်ဃီလဲၣ်. ပှၤတဂၤလၢကဟဲလံၣ်ပှၤတဂၤန့ၣ် အတတဲနၤလၢ ခဲခဲယဟဲလၢယကလံၣ်နၤလီၤ, အဃိန့ၣ် နကဘၣ်နာ်ယတၢ်လံၣ်လီၤ, အတတဲနၤန့ၣ်ဘၣ်. အဃိန့ၣ်န့ၣ် အကီက့ၤမ့ၢ်နီၤ, တၢ်လၢပကပူၤဒီးတၢ်လံၣ်အီၤဒ်န့ၣ် ဝံယၡါယၤ 8 ဆၢဖိ 20 န့ၣ် ကကဲဝဲဒၣ်လံာ်စီဆှံအဆၢလၢအလီၢ်ခံကတၢၢ်မ့ၢ်နီၤ. ဒီးယအဲၣ်ဒိးစံးဝဲဒၣ်ဒ်လဲၣ်ဃီလဲၣ်န့ၣ် လၢ ပအိၣ်မူအဆၢကတီၢ်နၣ်ရံၣ်အဝဲအံၤန့ၣ် ပကအိၣ်ဒီး ပဒံၣ်ပဖိသ့ၣ်လဲၤထီၣ်ကၠိ လဲၤထီၣ်မၤလိတၢ်, ဒီးပအိၣ်ဒီးပှၤလၢပခိၣ်ပဃၢၤသ့ၣ်တဖၣ်, ဒီးအဘိန့ၣ်န့ၣ်န့ၣ် တၢ်လၢပကွၢ်တၢ်သ့ၣ်တဖၣ် လံာ်လဲၢ်လၢပဖးသ့ၣ်တဖၣ်, တၢ်ကစီၣ်လၢပနၢ်ဟူသ့ၣ်တဖၣ်, ဒီးအလုၢ်အလၢ်လၢပလူၤမၤပိာ်ထွဲလၢခံကခဲအံၤသ့ၣ်တဖၣ်န့ၣ် ပဘၣ်ပလီၢ်သးဖဲဖဲန့ၣ် တၢ်လံၣ်န့ၣ် အအိၣ်လၢတၢ်သရၢန့ၣ်အကျါလီၤ. နီၢ်ပၤဖဲးဖးကသ့အဂီၢ်န့ၣ် ပကဘၣ်ဖးယွၤကလုၢ်ယွၤကထါလီၤ. ယကဖးယဲအဝဲလံာ်စီဆှံဒ်သိးယတဲတ့ၢ်ဖဲမုၢ်ကၢန့ၣ် ဝံယၡါယၤ 8 ဆၢဖိ 20 န့ၣ်, ဃုတၢ်လၢတၢ်သိၣ်တၢ်သီအိၣ်န့ၣ်တက့ၢ်. တၢ်သိၣ်တၢ်သီန့ၣ်အိၣ်ဖဲလဲၣ်, အိၣ်လၢလံာ်စီဆှံပူၤလီၤ. မ့ၢ်တကတိၤဘၣ် ဒ်တၢ်ကတိၤန့ၣ်အသိးဘၣ်ဒီး အခီပညီန့ၣ် မ့ၢ်တကတိၤတၢ်ဒ်တၢ်ကတိၤဘၣ်အသိးန့ၣ်ဒီး အခီပညီန့ၣ် ကဘၣ်လီၤဖီးဒ့လိာ်သးယွၤကလုၢ်ယွၤကထါမ့ၢ်နီၤ. မ့ၢ်လၢမုၢ်ဆ့ၣ်အတၢ်ကပီၤတအိၣ်ဘၣ်လၢအပူၤဘၣ်လီၤ. အခီပညီန့ၣ်တဘၣ်ဘၣ်. အဝဲအစဲးသးမုၢ်မုၢ်နီၢ်နီၢ်ဒီးခိးသ့ၣ်ဆ့ကၤသ့ၣ်မုၢ်မုၢ်နီၢ်နီၢ် ဟဲတဲနၤလၢ မုၢ်မုၢ်နီၢ်နီၢ် ဟဲပျးနၤမုၢ်မုၢ်နီၢ်နီၢ် ဘၣ်ဆၣ်သနာ်က့ အတၢ်ကတိၤသ့ၣ်တဖၣ်န့ၣ်နီၤ ပှၤလၢကဟဲလံၣ်ပှၤတဂၤန့ၣ် အတၢ်ကတိၤသ့ၣ်တဖၣ် ဖဲဖဲယတဲအဒိလီၤမ့ၢ်နီၤ. အဟဲတဲယၤတၢ်ကစီၣ်သ့ၣ်တဖၣ်အံၤ မ့ၢ်အဘၣ်ယၤ ဒ်သိးဒီးပတဲတၢ်မၤလိခဲခဲအံၤမ့ၢ်နီၤ မ့ၢ်အဘၣ်တဘၣ်န့ၣ် က့ၤကွၢ်ကဒါက့ၤလၢလံာ်စီဆှံပူၤမ့ၢ်နီၤ. ပတဲလၢအဂ့ၤကတၢၢ်ယံၤလီၤ. အခိၣ်တီကတၢၢ်တဂီၢ်လၢပတဲသကိးတၢ်ယံၤလီၤမ့ၢ်နီၤ. အဃိန့ၣ် တၢ်လီၤတိၢ်လီၤကီဒီးကအိၣ်ဒၣ်ဟီ ဘၣ်ဆၣ်သနာ်က့န့ၣ် ယအဲၣ်ဒိးဟ့ၣ်ဂံၢ်ဘါလၢနသုနီၢ်ကစၢ်ဒၣ်ဝဲ သုကရ့လိာ်သးဒီးယွၤ ဃ့ဘါထုကဖၣ်တၢ်လၢယွၤ ဒ်သိးကမၤစၢၤနသု ဖဲနသုဖးလံာ်စီဆှံအခါ ဒ်သိးသုကနၢ်ပၢၢ်အါထီၣ်ယွၤကလုၢ်ယွၤကထါလၢသုတၢ်အိၣ်မူအဂီၢ်. ဘၣ်မနုၤအဃိလဲၣ်န့ၣ် တၢ်အံၤတၢ်အကါဒိၣ်လၢပတၢ်အုၣ်က့ၤခီၣ်က့ၤအဂီၢ်လီၤမ့ၢ်နီၤ. တၢ်ဘျုးဖးဒိၣ်, ဒီးလၢအလီၢ်ခံကတၢၢ် ယအဲၣ်ဒိးဃ့လၢပဖုသရၣ်ကၠါဃ့ပျၢ်န့ၢ်ဝဲလၢ တၢ်ထုကဖၣ်မ့ၢ်နီၤ. ဃ့တၢ်ဆိၣ်ဂ့ၤ, ပှၤမုၣ်စီဆှံလၢမူခိၣ်ဧၢ, ပစံးဘျုးကစၢ်ဒိၣ်နီၢ်မး ကစၢ်အိၣ်ဒီးပှၤ လၢတၢ်ဘူၣ်ထီၣ်ဘါထီၣ်တၢ်မၤလိကစၢ်ကလုၢ်ကထါလၢဘျီဝဲအံၤန့ၣ်လီၤ. ဒီးကစၢ်ကလုၢ်ကထါလၢပမၤလိခဲလၢာ်ခဲဆ့ တမ့ၢ်တၢ်လၢပှဲၤဘၣ်, ဒီးပတနၢ်ပၢၢ်ခဲလၢာ်ဘၣ်. ဘၣ်ဆၣ်ဒီးကစၢ်ကသးစီဆှံကထီၣ်ဘၣ်ပသူၣ်ပသး ကပၢၤဘၣ်ပသူၣ်ပသး, ဒီးကကဲ အဆိကတၢၢ်ကကဲပဝဲဒၣ်သ့ၣ်တဖၣ်အဂံၢ်အဘါ, ဒီးထဲတကးဘၣ် ပှၤလၢနၢ်ဟူတၢ်ခဲလၢာ်ခဲဆ့ ထီၣ်ဘၣ်သူၣ်သ့ၣ်တဖၣ်သူၣ်ပသး ဒီးကနၢ်ပၢၢ်ကစၢ်ကလုၢ်ကထါ, ကကဲထီၣ်အဝဲသ့ၣ်တဖၣ်တၢ်ဂံၢ်တၢ်ဘါလၢတၢ်အိၣ်မူဆူညါခီ, ဒီးပကပဒ့ၣ်ဟးဆှဲးဝဲဒၣ်တၢ်အၢတၢ်သီမုၣ်ကီၤလံၢ်တၢ်မၤခဲလၢာ်ခဲဆ့, ပကမ့ၢ်ပှၤဖိလၢအိၣ်ဒီးတၢ်သးတီဒီးကစၢ်လၢပတၢ်အိၣ်မူဆူညါခီကသ့န့ၣ် ဆိကမိၣ်စ့ၢ်ကီးတက့ၢ်. ဒုးဝဲတၢ်ဆိၣ်ဂ့ၤဆိၣ်ဝါလၢ ပဝဲဒၣ်သ့ၣ်တဖၣ်လိၤကိးဒံကိးဂၤဒဲးတက့ၢ်. ပမ့ၢ်ပှၤတၢ်အိၣ်ဖှိၣ်ဒိၣ်ကတၢၢ် ပတၢ်မၤခဲလၢာ်ခဲဆ့တက့ၢ်. လၢဖိသးဘိခရံာ်အဃိ ဃ့တၢ်သးလၢနၤလီၤ ခိၣ်ပၢ်ဧၢ, အၤမ့ၣ်.